ကဲ ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ. တနံၤညါပတိၢ်နီၣ်သး Karen Library သီဘျီလံ ဒီပုၢ်ဒီဝဲၢ်မုၢ်ဂၤဖါတံၢ် တနံၤညါအံၤန့ၣ် Karen Library တဲလီၤန့ၢ်က့ၤသုဘၣ်ဃးလၢ မိၤဆိဖးဒိၣ်ဖးဆူၣ်ဂီၤ ဖးဆူၣ်ဂီၤ နီၣ်ဂံၢ်ဃုကူာ်တကိးမးနီၤ. ဒ်သိးညီနုၢ်အသိးလီၤနီၤ ပှၤသီသီဖိနီၤလၢတသ့ၣ်ညါဒံး ဘၣ်ဃးလၢ Karen Library YouTube channel ဒံးဘၣ်န့ၣ်နီၤ နီၣ်ဂံၢ်တၢတဘျီမ့ၢ်သ့ၣ်ညါန့ၣ် သးပ့ၤနီၣ်ဆီလီၤဘၣ်လၢ subscribe တၢ်ဖးလၢ်တဂ့ၤမးနီၤ. ခံမံၤတမံၤန့ၣ် စံးဘျုးစံးဖှိၣ်စ့ၢ်ကီးဝဲလီၤလံၤလၢဟံၣ်ဘၣ်တ့ၢ်ဝဲ ဘၣ်ဃးလၢ Karen Library YouTube channel ကိးနံၤနီၢ်ဂၤဒဲးလီၤမးနီၤ. အဃိသတးန့ၣ် ပတတဲအါယံာ်ထီလၢၤဘၣ် ကလဲၤကနၣ်ဝဲလၢတၢ်တဲတဘျီဖိ တဘျီန့ၣ်နီၤ ဘၣ်ဃးလၢပကတဲမၤနၤ တဝီသးပှၢ်ဖးလၢာ်လံၤန့ၣ် ထိၣ်လီၤကိၣ်နီၤ လဲၤဃီၤက့ၤလီၤဝဲဒၣ်လၢကစၢ်တဝီတဝဲ က့ၤ က့ၤ က့ၤနီၤ က့ၤအိၣ်ဘှံး က့ၤအိၣ်ဘှံးနီၤ မ့ၢ်ဘၣ်တဲလၢအဖိန့ၣ်နီၤ မၤသးမုၢ်ဆါခီဒ်နီၣ်ဒီး ခိးလီၤဖဲတဝီကတီၢ်ထံးလီၤယီၤတဝဲ ပှၤတုၤလၢပှၤဒူဖိတဝီဖိနီၤ သ့ၣ်ညါဝဲလံ အဝဲဒုးဘၣ်ဃးလၢကဆီ ဒူတဒုန့ၣ် ပှၢ်ဒုး ဘၣ်ဒီးဒုးကဲထီၣ်သးတမံၤမံၤန့ၣ် တမံၤမံၤလီၤတံၢ်လံနၤဧၢတဝဲ က့ၤလီၤဝဲဘူးဒီးဘူးဒီးနၤ မ့ၢ်တမုာ်နါတမုာ်ဘၣ် အဝဲပှၤဒူဖိတဝီမ့ၢ်သံကွၢ်သံဒိးဒီးကဘၣ်တဲပၠးလီၤယီၤလီၤတဝဲ က့ၤလီၤတုၤဝဲဒၣ်လၢတဝီလီၤနၤ ဝ့ၢ်ပလၢပၢ်လါနၤဧၢ မၤသးလၢပှၤဖိပှၤဝၤနီတပၣ်သ့ၣ်တဖၣ်န့ၣ် ပှၤဒီးသူၣ်ကိၢ်သးဂီၤနီၤ ညါအိၣ်လီၤမး ကၠီထီၣ်ပၠးဒီးဒံၣ်ဒီးဖိနၤဧၢတဝဲ ဟိလီၤဃိလၢပကတဲဘၣ်နီၤ ပကတဲဘၣ်ပၢ်တဝီသးပှၢ်ဖးလၢာ်လံၤဟံၣ်တဝဲ တဝီသးပှၢ်ဖးလၢာ်လံၤက့ၤထီၣ်ဖဲဟံၣ်ပူၤန့ၣ်နီၤ ဒီးဒိၣ်ဖုယဲၢ်ဂၤနၤ အိၣ်ဘှံးအိၣ်သါလီၤဘှံးလီၤတီၤလီၤက့ၤတဝဲ ပှၤဘူးဒီးဘူးဒီးနီၤ ဘၣ်ဃးလၢပှၤယဲၢ်ဂၤနၤ ကွၢ်ဃီဝဲဖးလၢာ်လံၤန့ၣ်တဝဲ ပှၤမၤတဘၣ်ဘၣ် ဒိၣ်ဖုဒၢလံ ပှၤဒူဖိတဝီမ့ၢ်သံကွၢ်သံဒိးပှၤဒုးဘၣ်တဲပၠးဝဲလီၤ ဘၣ်တဲပၠးဝဲသု ဒိၣ်ဖုမၤတဘၣ်ဘၣ်ဝဲ မ့ၢ်ဘၣ်တဲလၢဖုဒီးတၢ်ကဲထီၣ်တ့ၢ်အသးလံ ပတဆၢမုၢ်လၢ်ဒီးက့ၤဘၣ် တမ့ၢ်ပနာ်အီၣ်လိာ်သးဒီးက့ၤဘၣ်မးနီၤ သနာ်က့မၤတဘၣ်ဘၣ်ဝဲ ဒ်သိးပှၤဒူဖိတဝီတဲ မ့ၢ်ဒ်သိးကၢ်ဝဲဒုးဘၣ်တဲပၠးလီၤနီၤ တဘျီန့ၣ်နၤ တၢ်အုၣ်ဂီၤလီၤန့ၣ် ဒ်သိးပှၤဒူဖိတဝီသံကွၢ်သံဒိးဝဲသ့ၣ်တဝဲ တဲပၠးဝဲနီၤ တတီၤ တတီၤတတီၤနီၤ တဆီ တဆီတဆီတုၤလၢကတၢၢ်ကတၢၢ်လီၤန့ၣ်တဝဲ ပှၤဘၣ်နီၤနီၤနီၤ ကွၢ်တလီၤဝဲဘၣ်ဃးလၢတဝီသးပှၢ်ဖးလၢာ်လံၤလီၤက့ၤတဝဲ ဘၣ်နီၤနီၤတဲထီၣ်ဝဲလီၤက့ၤ တဝီသးပှၢ်လၢာ်လံၤဧၢ တၢ်လၢပှၤဖီၣ်ထီၣ်ကျိနီၤ ပှၤညၣ်ဘီဘီပူၤလီၤ သနာ်က့န့ၣ် နဟးနၤအီၣ်ကြီပှၤညီ ပာ်ဒိၣ်ပာ်ထီကြီပှၤညီ အဝဲအံၤ တမှံၤတပျီၤမ့ၢ်နုာ်လၢတဝီအိၣ်ဒီးကျိဒီးဝၣ်နီၤ ညၣ်ဘီမ့ၢ်ဂ့ၤ ညၣ်ပှၢ်မ့ၢ်ဂ့ၤ နၤအီၣ်ကြီတဂ့ၤနီၤ ဘၣ်နီၤနီၤနၤတဲဒီး မၤသးဒ်သိးနီၢ်ကျၢၤသးဝဲအိၣ်နီၤလီၤက့ၤတဝဲ မိၤဆိဖးဒိၣ်ဖးလၢာ် မိၤဆိဖးဒိၣ်လဲၣ်နီၤ တဝီသးပှၢ်ဖးလၢာ်လံၤန့ၣ် ဒ်သိးပှၤဒူဖိတဝီနီၤ တဲအီၤအသိးန့ၣ် ကစၢ်ဒီးကနၣ်ဝဲလီၤ ဘၣ်မနုၤလဲၣ် တၢ်အဝဲအံၤ ဒ်သိးတၢ်ကမၣ်လီၤမးနီၤ တဝီသးပှၢ်ဖးလၢာ်န့ၣ် တဲဝဲကဲ အဝဲဒီးမၤတဘၣ်ဘၣ် ဘၣ်မၤဂ့ၤမၤဝါက့ၤနီၤ ဘၣ်ဃးလၢပှၤသံတ့သ့ၣ်တဖၣ်အံၤလီၤ. စးထီၣ်ဖဲန့ၣ်နီၤ လဲၤပူၤကွံာ်သးတုၤလၢမုၢ်ဆ့ၣ်ဝီလီၤနီၤ မၤဂ့ၤမၤဝါထီၣ်က့ၤဝဲ ဘၣ်ဃးလၢပှၤသံတ့သ့ၣ်တဖၣ်န့ၣ်နီၤ ဒ်သိးနၤ မိၢ်လုၢ်ပၢ်လၢ်အိၣ်ဝဲအသိးန့ၣ်တဝဲ တဘျီန့ၣ်နီၤ ဘၣ်ဃးလၢတဝီသးပှၢ်ဖးလၢာ်လံၤန့ၣ် အသၣ်တမုာ်ဘၣ် ဘူၣ်သးလဲၤဝဲတဘျီန့ၣ်တဝဲ အိၣ်လၢသူၣ်ကံၢ်သးလဲပူၤလီၤ တသီၣ်ဝံသီၣ်ကလၤမးနီၤ အိၣ်က့ၤဝဲဖဲတဝီပူၤန့ၣ်နၤ ဘၣ်တဲလၢအဖုန့ၣ်နီၤ ဖဲအီၣ်မၤအီၣ်က့ၤတၢ်ဖဲန့ၣ်လီၤတဝဲ ပကတဲဒီးလၢဖါဆူဂီၤတဘျီဖိဒီးမးနီၤ ဖါဆူဂီၤန့ၣ်နီၤ အိၣ်ဖဲပကတဲမးနၤ အဝဲဒၣ်ဘီသိၣ်မုၣ် ပကိးလၢဘီသိၣ်မုၣ်မုၢ်တၢ်ညၣ်န့ၣ်မးနီၤ သနာ်က့န့ၣ် ပာ်လီၤသးဒ်သိးဒီပုၢ်ဒီဝဲၢ်လီၤတဝဲ ဃုအီၣ်ဃုအီၣ်နီၤ ဖီအီၣ်တ့အီၣ်တဝဲ ဘၣ်ဃးလၢဘၣ်တနံၤနီၤ ဖဲမၤသးမုၢ်ဆါခီဆၢကတီၢ်န့ၣ်တဝဲ ဘၣ်ဃးလၢမိၤဆိပကတဲဘၣ်နီၤ ဖါဆူဂီၤဒုး ဒ်သိးမိၤဆိအလုၢ်အလၢ်အိၣ်အသိးဒုး ဒ်သိးဘူၣ်သးခးအီၣ်တၢ်မံၤလၤလီၤ တၢ်ဘၣ်အီၤတမုာ်ဘၣ်ဒ်န့ၣ်တဝဲ တၢ်တနံၤနီၤ ကွၢ်ဃီၤဝဲဘၣ်ဃးလၢနီၤ အဝဲဒၣ်မုၢ်တၢ်ညၣ်န့ၣ်တဝဲ ကဲဒ်မုၢ်ဧၢ အဝဲမၤတဘၣ်ဘၣ် ကၠီဃုအီၣ်ဃုအီၣ်တၢ်တဖျါဝဲအီၤတဝဲ လူၢ်ဃုအီၣ်ဃုအီၣ်တၢ်ဝဲလဲၣ် ကၠီအံၤကွၢ်ဖဲသးဖၣ်ကပူၤန့ၣ် တၢ်မံၤလၤညၣ်အိၣ်ဒီဒူၣ်လီၤဒ်အံၤ ဘၣ်ဃးလၢတၢ်ဖိတၢ်လံၤ ဘၣ်ဃးလၢညၣ်ဝံၣ်ဝံၣ်လၢအဘဲဘဲဒီးအဒိၣ်အထီလဲၤလဲၤလီၤတဝဲ ဒ်သိးကၠီဝဲကဲထီၣ်မိၤဆိအံၤ ကဘၣ်ဃုအီၣ်ဃုအီၣ်တၢ်တဘျီဘျီလီၤယလီၤမးနီၤ အိၣ်ယဲတသ့ဘၣ်နၤဧၢတဝဲ ပှၤတဘျီန့ၣ် မုၢ်တၢ်ညၣ်န့ၣ် ကနၣ်ဒီးယၤခီ ယၤခီ ယၤခီနၤ ကဲမ့မ့ၢ်ဒ်န့ၣ် ဘၣ်ဃးလၢမုၢ်ထီၣ်တခီန့ၣ် တဘၣ်လဲၤတဂ့ၤအီၤ ဘၣ်ဃးလၢမုၢ်နုာ်တခီ ဘၣ်ဃးလၢကလံၤစိးကလံၤထံးတခီန့ၣ် လဲၤအီၤတဘၣ်နီတမံၤဘၣ် လၢမုၢ်ထီၣ်တခီန့ၣ်မးနီၤ မၤသးတၢ်လီၢ်တက့ၢ်န့ၣ် မ့ၢ်တၢ်လီၢ်လၢအဆူၣ်အကိၤလီၤ အိၣ်ဒီးကစူၤကစၢ်မးနီၤ အဝဲဒုး ဘၣ်ဃးလၢကစူၤကစၢ်သ့ၣ်တဖၣ်ဒုး ဒ်သိးသးကဲဝဲဘီသိၣ်တဒုအသိး ဒ်သိးနကဲဝဲမိၤဆိတဂၤအသိးနာ်က့သ့ၣ်န့ၣ်ဒီး ယီၢ်န့ၢ်ဘၣ် ဆူၣ်ဒီးဆူၣ်လီၤနီၤ. ပှၤတုၤလၢပကတဲမးနီၤ ဘီသိၣ်မုၣ်မုၣ်တၢ်ညၣ်တဲထီၣ်ဝဲနီၤ ဘၣ်ဃးလၢ ဖါဆူၣ်ဂီၤန့ၣ်လီၤန့ၣ် တဲဝဲ. ဖါဆူၣ်ဂီၤန့ၣ်ကနၣ်ယၤခီ ယၤခီ ယၤခီနၤ အၢယၤအၢယၤ မ့မ့ၢ်ဒ်န့ၣ်ဒီး ကၠီတလဲၤဘၣ် နမ့ၢ်တဲပျးကၠီဒ်န့ၣ်မးနီၤ. တၢ်တနံၤဒီးနီၤ မၤသးဒ်သိးမုၢ်တၢ်ညၣ်အိၣ်ဒ်နီၤ သီသဲဒီးယဝဲတဲပျးဝံၤဒီး ဒ်သိးကစၢ်အိၣ်ဟံၣ်အိၣ်ဃီနီၤ တၢ်ဖံးတၢ်မၤအိၣ်ဒီးမၤဝဲလီၤတဲဝဲ. တဘျီဒီးဖါဆူၣ်ဂီၤန့ၣ်နီၤ ဝံၤထီၣ်တီပျိဒီးထၢၣ်မးလီၤန့ၣ်ဒီး ခိးလီၤဝဲလၢကလံၤစိးတက့ၢ်န့ၣ်တဲဝဲ. တဘျီန့ၣ်နီၤ ထီၣ်ဖဲပကတဲမးနၤ မုၢ်တၢ်ညၣ်အဃုာ်ကတီၢ်ထံးန့ၣ်တဲဝဲ. တဘျီန့ၣ်နီၤ ထီၣ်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 နီၤ တၢ်ရ့ဝဲဒၣ်ဖဲဖိနီၤ ဃုာ်ဒုမၤသးဖးလဲၢ်ဖိနီၤယ့တဲဝဲ. တဘျီန့ၣ်နီၤ ပှၤဘၣ်ဃးလၢဖါဆူၣ်ဂီၤန့ၣ် ကွၢ်ဝဲလီၤကမၢကမၣ်လီၤယ့တဲဝဲ. ဘၣ်မနုၤဃိလဲၣ်န့ၣ်နၤ ပှၤကွၢ်ဝဲဃဲဃဲနီၤ မၤသးဒ်သိးလီၤကမၢကမၣ်အီၤန့ၣ် တၢ်နၢပှၢ်တမ့ၢ်ဘၣ်န့ၣ် တၢ်နၢတမုာ်ဘၣ်ဒ်န့ၣ်တဲဝဲ. ခိးကီးဝဲဒၣ်လၢဃုာ်ခိၣ်ထီၣ်တက့ၢ်ဒီး လီၤဂာ်ဘၣ်ဒ်သိးတၢ်နၢသးတမုာ်အဂၤအံၤနၤ, မ့ၢ်အလိၤဖဲလဲၣ်ဒီးလဲၣ်နီၤ. လူၤနၢကွၢ်ဝဲနၤ ဖီၣ်ထီၣ်ဝဲဒၣ်ကျိကယီကယီကယီနၤဧၢ, နာ်က့သ့ၣ်န့ၣ်နီၤ ဃုဝဲတဘၣ်အီၤနၤ. ဃုဘၣ်ဂ့ၤတဘၣ်ဂ့ၤနၤ တဘျီတခီၣ်ဒီးမ့ၢ်တၢ်ဖိတၢ်လံၤနီၤ, ဒ်သိးအသံတ့ၢ်ဒ်သိးတၢ်ဖိတၢ်လံၤလၢမၤသး, ဒ်သိးဟးသးပှၢ် ဒ်သိးသံတ့ၢ်လၢပှၢ်ဝဲညါန့ၣ်အိၣ်နီၤ, ပာ်လီၤဝဲဒ်န့ၣ်လီၤတဲဝဲ. တဘျီန့ၣ်နီၤ ထီၣ်ထီၣ်ထီၣ်နီၤ ထီၣ်ဝဲဒၣ်လၢပကတဲမးနၤ ဃုာ်တလၢလီၤန့ၣ်တဲဝဲ. ပှၤနၢ်ဟူထီၣ်လၢမၤသးဒ်သိးသးဘုလါယိၤ, သးဘုလါတမ့ၢ်အါထီၣ်ယ့ၢ်ဘၣ်နီၤ အိၣ်ဘ့ၣ် 10 ဘျဲၣ်ဘျဲၣ် 20 ဒ်န့ၣ်တဲဝဲ. ဒ်သိးသးဘုလါမိၢ်ဒ်လါလၢာ်နီၤ လၢပှၢ်ပူၤနီၤ သးဘုလါဖးဒိၣ်သ့ၣ်မးတဲဝဲ. ယူၤသီၣ်ဒိၣ်မးယၤတၢ်သ့ၣ်မး သီၣ်မးဝါဝါဝါနၤဧၢတဲဝဲ. ဘၣ်ဒီးတၢ်နၢတမုာ်ဘၣ်ဒီး ကဘၣ်မ့ၢ်တၢ်လီၢ်တၢ်ကျဲဒီးဒုးလီၤတံၢ်လံ. တဘျီန့ၣ်ဒီးဖါဆူၣ်ဂီၤန့ၣ်ထီၣ်လီၤတဲဝဲ. ဖါဆူၣ်ဂီၤန့ၣ်ဒီးထီၣ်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 နၤ ပှၤဘူးဒီး ဘူးလီၤဘူးလီၤနီၤ မၤသးဒ်သိးတၢ်နၢဒီးဒိၣ်ထီၣ်လီၤယ့ၢ်, သးဘုလါဒီးယူၤသီၣ်ဒိၣ်ထီၣ်ဒီးယ့ၢ်တဲဝဲ. တဘျီန့ၣ်နီၤ လဲၤဝဲနၤ ဘူးလီၤ ဘူးလီၤဘူးလီၤ ကွၢ်ဒ်ဖုးမၤဆၢဖုးတဲဝဲ. ထံၣ်ဝဲမနုၤလဲၣ်န့ၣ် ထံၣ်ဝဲတၢ်ဃံတပူၤပြံဘၣ်တဲဝဲ. တၢ်ဃံတပူၤန့ၣ် တမ့ၢ်တၢ်ဃံဖိသၣ်ဘၣ်, ထိးမံၤဃံဒီးပာ်ဒီးယ့ၢ်နၤဧၢ, ထိးမံၤခိၣ်ကုတဲဝဲ. ဘၣ်ဃးလၢဒ်သိးကြဲးကမီၢ်နီၤ ဘၣ်ဃးလၢတၢ်ဖိတၢ်လံၤ အဒိၣ်ဒိၣ်လဲၣ်လဲၣ်လီၤနၤဧၢတဲဝဲ. ပှၤဃံပအိၣ်ထီၣ်သးတပူၤပြံဘၣ်တဲဝဲ. ကွၢ်က့ၤဝဲလၢမၤသးတၢ်ဃံတပူၤန့ၣ်နီၤ အမၤသးအခိၣ်ကၠိန့ၣ်တဲဝဲ. မၤသးဒ်သိးအအုၣ်ထီၣ်ကယီကယီဒီးအိၣ်တနီၤနီၤ, မၤသးဒ်သိးနၢအုၣ်ဒိၣ်ဒီးအိၣ်တနီၤတဲဝဲ. တဘျီန့ၣ်ဒီး လူၤစၢ်တရံးဝဲတၢ်ဃံတပူၤန့ၣ်ဃဲ ဃဲဃဲနၤ. ဘၣ်ဒီးဘၣ်ဃးလၢ သးဒ့မုၣ်မုၣ်တၢ်ညၣ်အံၤ ဘၣ်သ့ၣ်သ့ၣ်အပူၤက့ၤလၢညါနီၤ အမိၢ်မ့ၢ်ဂ့ၤ အပၢ်မ့ၢ်ဂ့ၤ, ဘၣ်ဃးလၢအကၠီဒီးနီၢ်ဒုးဘၣ်သ့ၣ်န့ၣ် ကအိၣ်ထူလံၤပာ်ပာ်စၢၤဝဲဖးယံာ်လီၤမးနီၤ. ဘၣ်မနုၤဃိလဲၣ်န့ၣ် အဝဲသ့ၣ်န့ၣ် ဟးဃုအီၣ်တၢ်မံၤလၤဒီးက့ၤတဲဝဲ. ဖီထီၣ်မိၤဆိဒီး ကဲထီၣ်မိၤဆိဖီထီၣ်ကျိအံၤနၤ ဃုအီၣ်ဃုအီပှၢ်ဒီး တိၢ်နီၣ်တၢ်ဒ်ဒုးတၢ်ဖိတၢ်လံၤဘၣ် ကအိၣ်ဒံးနၤ ပှၤကွၢ်ခိၣ်ကွၢ်နၢ်ကြဲးကြဲးကြဲးနီၤ. ပှၤမၤသးထံးယၤတၢ်ခိၣ်တၢ်ခံတဘၣ်ဒီးယဘၣ်တဲဝဲ. အံၤဟ့ၣ်နၤဧၢ ဃုအီၣ်ဘၣ်မ့ၢ်ဂ့ၤတဘၣ်မ့ၢ်ဂ့ၤ, ဒ်သိးသးကဲမိၤဆိတဂၤဒုးကဘၣ်ဃုဒုးလၢဘၣ်လီၤတဲဝဲ. တဘျီန့ၣ်ဒီး လဲၤယံၤထီၣ်ဝဲနီၤ တလၢထီၣ်တၢ်ဃံပူၤတပူၤန့ၣ်တဲဝဲ. ထိလီၤခိၣ်န့ၣ်နီၤ ဟးကွၢ်ဝဲသ့ၣ်ခံဝၣ်ခံနီၤ သ့ၣ်ခီၣ်ထံးတၢ်ကပိာ်တၢ်ကပၤနၤ, လဲၤလဲၤလဲၤနီၤ ယံၤထီၣ်ယံၤထီၣ်ယံၤထီၣ်နၤဧၢတဲဝဲ. ကွၢ်ခိၣ်ကွၢ်ဃၢၤဝးဝးဝးနီၤ ထံၣ်တၢ်နီတမံၤဘၣ်တဲဝဲ. တဘျီန့ၣ်နီၤ ဘၣ်တဲလၢအဖုၣ်န့ၣ်နၤ, ပှၤကွၢ်ကၠိဝဲလၢအယံၤတဲဝဲ. ထံၣ်ဝဲလၢမၤသးလၢတၢ်ဟးပကၠီၤတၢ်တမံၤတဲဝဲ. တၢ်ဟးပကၠီၤန့ၣ်ဖျါသူ သူသူနီၤ သူဃာ်သူဃာ်တဲဝဲ. ကွၢ်ဝဲမူးမူးနီၢ်နီၢ်န့ၣ်နီၤ ကဲမနုၤလဲၣ်န့ၣ်တဲဝဲ. ကဲဝဲတၢ်အုးနီၤ ဒ်သိးတၢ်အုးယမိၢ်ဒၢတဒုတဲဝဲ. တၢ်အုးယမိၢ်ဒၢတဒုန့ၣ်နီၤ ဟးတဒုနီၤယ့ၢ်လီၤတဲဝဲ. ပျဲပူၤဂ့ၤလီၤ မၤတဘၣ်ဒီးယ့ၢ်ဘၣ်တဲဝဲ. တဘျီန့ၣ်နီၤ ဖဲတၢ်အုးမိၢ်တၢ်အုးယမိၢ်ဒၢတဒုန့ၣ်တဲဝဲ, ကပျဲပူၤဝဲဆၢကတီၢ်န့ၣ်တဲဝဲ. ပှၤတဘျီန့ၣ်နီၤ လၢသ့ၣ်ခံန့ၣ်နၤ တၢ်တၢၢ်လီၤသးတမံၤတဲဝဲ. ပှၤသီၣ်မး ပြးပြးပြးအိၣ် ဝံၤတခိးတဘိပြံဘၣ် တဲဝဲ တဖိးအ့ၣ်ဝဲဒၣ်ဘၣ်ဃးလၢ တဖိးအ့ၣ်ဝဲဘၣ်ဃးလၢတၢ်အုးယမိၢ်နီၤ အမိၢ်ဒၢဒုတဲဝဲ. ကျါဝဲအစုဒ့ကီးန့ၣ်ညါနၤ ပှၤမၤသးတၢ်အုးဒ်နီၤ တၢ်ဒိးန့ၣ်မၤသးဒ်သိးတခိးတစဲးဖိတဲဝဲ. ပှၤဒဲပၢၢ်ဖျံလီၤဝဲတခိၣ်နၢ်ပၢ်ထံးန့ၣ် ပီၣ်ပာ်ပီၣ်ပာ်နၤဒီး စုလၢမၤသးစ့ၢ်တဘၣ်တဝဲ, မ့မ့ၢ်လၢထွဲတပၤဒ်သိးတၢ်အ့ၣ်ဝဲဒ်န့ၣ်မ့ၢ်နီၤ. ပှၤတဘျီန့ၣ်နီၤဒီး မိၢ်ဒၢဘၣ်နၤ အပှၤဘၣ်မၤစၢၤလီၤ တမၤစၢၤဒုးဘၣ်ဒီးနညီဘၣ်နၤဧၢ, တခိၣ်ညါတခိၣ်ညါနၤ ပှၤအဝဲဒုး မ့ၢ်န့ၢ်အီၣ်တခိၣ်တဘိဒုးကဲလီၤနၤဧၢ. တဘျီန့ၣ်နီၤ လဲၤဝဲဘိးထီၣ် ဘိးထီၣ် ဘိးထီၣ်နၤ ကွၢ်ဝဲနၤ ကနၣ်ဝဲခးဘၣ်ခးပၢ်န့ၣ်တဝဲ အိၣ်ဝဲသ့ၣ်တခိၣ်န့ၣ်အကျၢၤန့ၣ် ဃဲ ဃဲဃဲနီၤ ပှၤဆ့ၣ်နီၤချံးလီၤခီၣ်ပညိၣ်ဝဲလိၤလိၤဖဲတခိၣ်ဖိနၢ်ပၢ်ထံးတဝဲ, ကနၣ်ဝဲလိၤလံဧါ လိၤလံလီၤဒံး နၤပာ်အိၣ်ထီၣ်လံနၤဧၢတဝဲ, ပှၤဘျံးသးဖီလီၤယ့လီၤတဝဲ, ပှၤတုၤလၢဘၣ်ဒီးတီဖျိနီၤ ဘျံးသးန့ၣ်ဘျီန့ၣ်တဝဲ, အ့ၣ်ဒၣ်မၤသးဘုးဘုးဒုးမၤသးတကဲတဝဲ အဂံၢ်ဒိၣ်လီၤတဝဲ တၢ်အုးဒုးန့ၣ်တီဝဲအဃိသတးခံ ဖီဖီဖီလီၤန့ၣ်တဝဲ, တၢ်အုးလီၤသးဖဲန့ၣ် ပရူနၤဧၢ ပှၤပြံတဘိဝဲတဝဲ, တၢ်အုးယိၤဒုးန့ၣ် ညါအိၣ်က့ၤဝဲနီၤ ဖဲတၢ်ကပၤလီၤန့ၣ်နီၤ ပှၤမိၢ်လိၣ်မိၢ်လိၣ်နၤဧၢတဝဲ, လဲၤမၤသူ သူသူလီၤန့ၣ် လီၤမၢ်ဝဲန့ၣ်လီၤတဝဲ ပှၤတဘျီန့ၣ်နီၤ ကရီတံၢ်လီၤကျိတံၢ်လီၤဝါဃဲ ဃဲဃဲနၤ, အီၣ်ဘၣ်ဒံး တနံၤညါနၤ အဝဲဒုး မ့ၢ်သးဒ့မုၣ်ဒီးအီၣ်တခိၣ်ညၣ်ယၤဒီး တဲဘၣ်ဒီးယဘၣ်နီၤ ဘၣ်ဃးလၢ အဟံၣ်ပူၤဒီးအိၣ်ဝဲတၢ်ညၣ်ကါဃ့ဒုး အိၣ်ဒုးအိၣ်ဖးအဃိညါ လဲၤဝဲဘူးထီၣ် ဘူးထီၣ်ဘူးထီၣ်နီၤ တခိၣ်ဖိတၢ်သံလံနၤဧၢတဝဲ, တဘျီန့ၣ်နီၤ ဖီထီၣ်ဖဲကိးဘိခီၣ်ထံးန့ၣ်နၤ က့ၤလီၤဖဲပကတဲဘၣ်နီၤ မုၢ်တၢ်ညၣ်အဃုာ်ကတီၢ်ထံးတဝဲ က့ၤဝဲနၤ ဘူးထီၣ်ဘူးထီၣ်ဘူးထီၣ်နီၤ တဘၣ်လိာ်သးကျဲဖဲတၢ်ဃ့တပူၤန့ၣ်လၢၤဘၣ်တဝဲ, လီၤတၢ်လၢမၤသးန့ၢ်ဝဲဒၣ်ဃုာ်ကတီၢ်ထံးလၢန့ၣ်တပၤတဝဲ, တဘျီလူၤစၢ်တၢ်ဃဲ ဃဲဃဲနီၤ လူၤစၢ်တဖျၢၣ်ဖိကွၢ်ကၠိဝဲလၢအယံၤတဝဲ, မုၢ်တၢ်ညၣ်န့ၣ်နီၤ မ့ၢ်ဒိးလီၤသ့ၣ်မုၢ်ဃိဝါဒုးတဲတဘၣ်ဘၣ်တဝဲ, က့ၤဝဲဘူးထီၣ် ဘူးထီၣ်ဘူးထီၣ်နၤ တခိၣ်မုၢ်ကၠီတဝဲ, တခိၣ်ဒ့မုၣ်, အ့အ့နၤ ပှၤပှၤပှၤတၢ်ဘျုးတဆံးဘၣ်, အိၣ်သးအီၣ်သးတခိၣ်ညၣ်ဖးအံၤလံတဝဲ, အုဒီးသုကဲဝဲဘီသိၣ်ဒီး ဒ်လဲၣ်ဃီလဲၣ်ဒၣ်အံၤ တခိၣ်ဒီးတအီၣ်နီတဘျီ, အတၢ်ဖိတၢ်လံၤဒ်သိးတခိၣ်တကလုာ်ကၠီပလူၤဘၣ်ကီမး, အဝဲသ့ၣ်တုၤလၢထံၣ်ထီၣ်ပှၤလီၤန့ၣ် ညါအိၣ်သ့ၣ်ကၠီဝၣ်ကၠီနၤလူၤချုးဘၣ်, သနာ်က့ဒုးထီၣ်သ့ၣ်ဒုးထီၣ်သ့ၣ်သ့မ့ၢ်နီၤ ပှၤသ့ၣ်တဖၣ်အိၣ်လၢသ့ၣ်ကိးပူၤသဲး, ဟးဝးလၢသ့ၣ်မၤသးကိးဘျီဒီး ဒိၣ်ဒိၣ်န့ၣ်လီၤဒီး နကအ့ၣ်ဖှီသ့ၣ်မၤပ့ၤထီၣ်ယဲၢ်ဘၣ် ပှၤတၢ်ဘျုးတၢ်ဖှိၣ်လီၤ, တၢ်ဘျုးတၢ်ဖှိၣ်လီၤနၤ, ပှၤတဘျီန့ၣ်နီၤ ဘၣ်ဒီးမိၢ်သးတခိၣ်ညၣ်လီၤက့ၤ မုၢ်တၢ်ညၣ်န့ၣ်နီၤ လူၤအီၣ်ဝဲတချုးကရီကရီဘၣ်တဝဲ, ကဲမၤတဘၣ်ဘၣ် မ့ၢ်က့ၤဒီးပဃိအီၤပကွၢ်လၢဘၣ်ဒီးလီၤနၤဧၢတဝဲ, မုၢ်တၢ်ညၣ်တဝဲဘျိးဘ့ကဲလီၤမ့ၢ်နီၤ ဘျိးဘ့ပကါထီၣ်ဒီဘိဒံးတဝဲ ကဲ သးကါထီၣ်အီၤကၠီ ဘၣ်ကိၢ်ဘၣ်ဂီၤနီတမံၤန့ၣ်တဝဲ, ပှၤတဘျီန့ၣ် ဘၣ်တဲလၢအဖုၣ်န့ၣ်နီၤ ဘၣ်ဃးလၢပကတဲဘၣ်နၤ မိၤဆိဖါဆိဂီၤဒီး အိၣ်ဘှံးအိၣ်သါဒီးယဲၢ်လီၤတဝဲ, ဆ့ၣ်နီၤဒီးကနၣ်ဒၣ်ယၤခီ ယၤခီ ယၤခီတဝဲ, ပှၤကွၢ်ဝဲမုၢ်တၢ်ညၣ်တဂၤန့ၣ်နီၤ ပှၤဂံၢ်ဂံၢ်ဂံၢ်ဆိမးတဝဲ, ပှၤတဘျီန့ၣ်နီၤ ဘျိးဒီးတဝဲဒၣ်တခိၣ်ဝဲဒီးခိၣ်သၣ်ဃံန့ၣ်တဝဲ, ဘျိးဝဲဘ့ၣ်ရၤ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 နၤဧၢတဝဲ, တဘျီန့ၣ်ဘၣ်တဲလၢအဖုၣ်န့ၣ်ဒီး ကဲဒၣ် ဖှဲးသဲၣ်ဖးဖးထုးထီၣ်သူၣ်အပှ့ၤလၢဘျီတဝဲ, ပှၤမၤသးအိၣ်မၤဂီၤအိၣ်ဒီဘိနီၤဒီးအမဲာ်ဖးထီတဝဲ, တၢ်အုးထီၣ်ဝဲဒ်သိးပှၤတၢ်အုးထီၣ်ဝဲနီၤ ခိၣ်ဒုးလၢအခံန့ၣ်တဝဲ, ကအုးလီၤမိၢ်ဖးဒိၣ်နီၤ, လူလီၤဝဲဒီးမတၤလဲၣ်န့ၣ် လူလီၤဝဲဒီးကနဲကၠီတဝဲ, တဘျီဒ်မုၢ်နကါဝဲဒၣ် နလူလီၤလၢကနဲကၠီဒီး အဝဲဘဲနအီၣ်နဂံၢ်ဂ့ၤနဘၣ်ဂ့ၤလီၤကၠီ, ပှၤလူလီၤဒီးကနဲကၠီန့ၣ်နီၤ ပှၤနကွၢ်ဒုးဖိဝဲဒၣ်အိၣ်မၤဂီၤအိၣ်ဘီက့ၤလီၤယဲၢ်လီၤဝဲ ကါထီၣ်ဝဲလံ တဘျီန့ၣ်နီၤ ဃၣ်ဝဲယၤခီ ယၤခီ ယၤခီနီၤ ဘၣ်တဲလၢအဖုၣ်ဒီးပူၤဝဲတနံၤလီၤက့ၤတဝဲ, တဘျီန့ၣ်နီၤ ပှၤအီၣ်ဒၣ်အီၣ်ဒၣ်မတၤဝံၤဒီး ကဲ သးကမံလီၤ နကၠီဧၢ တဲဝဲဒၣ် ပှၤဘူၣ်သးမံဆိလီၤယဲၢ်တဝဲ, က့ၤဝဲဝဲဒိးဒီးမံလီၤယဲၢ်လီၤတဝဲ, သနာ်က့နီၤ ဘၣ်ဃးလၢပကတဲဘၣ်နၤ ဖးမိၤဆိဂီၤန့ၣ် မိၤဆိဖးဆိဂီၤန့ၣ်ဒီး မံတန့ၢ်ဘၣ် ဃၣ်သးယၤခီ ယၤခီ ယၤခီနၤ အဝဲဒုးမ့ၢ်သူၣ်လိၤသးဘျၢဒီးယၤဒုးတဲတဘၣ်အီၤမ့ၢ်နီၤ, သးကွၢ်တၢ်အိၣ်သးဒုးမၤသးတဲထီၣ်တဲလီၤတၢ်အိၣ်ထီၣ်အိၣ်လီၤဒုး မၤသးသူၣ်ဝံၤသးဝါလီၤ ခဲကိးဒီးဆီၣ်ဘှါသးဒီးမ့ၢ်အီၣ်ကြီသးဒီးတဲတဘၣ်လီၤယဲၢ်ဘၣ်, မ့ၢ်နၤအီၣ်ဘူးဧါနီၤ ဖးဆိဂီၤန့ၣ်နီၤ လၢလီၢ်မံအိၣ်ဒီးနီၤ ပာ်ထီၣ်စုကနၣ်တၢ်ယၤခီ ယၤခီ ယၤခီတဝဲ တစ့ဖိဒီးက့ၤဆိကမိၣ်ဝဲလၢပကတဲဘၣ်နီၤ မုၢ်တၢ်ညၣ်မၤစၢၤအီၤနီၤ ကဆီမၤသးဒူကိးနီၤ ကဆီဖးပှၢ်ဂၤမဲာ်သၣ်ချံဂီၤဂီၤဒုးတဝဲ, မၤစၢၤယၤလၢ လီၤဘၣ်လၢသးသံမး မၤစၢၤသးဒုးဘၣ်ဒီးအီၣ်သးပၠးလဲၣ်နီၤ. က့ၤဆိကမိၣ်ထွဲက့ၤဝဲန့ၣ်လီၤဒီး ပှၤဃးဒီးယၢ်ကီယၢ်ကီဒီးနၢ်ကူဘိလီၤဒီးယလီၤဝဲ တဘျီန့ၣ်ဒီး ပှၤဖဲမံမုာ်ဆၢကတီၢ်လီၤန့ၣ်နီၤ ပှၤမုၢ်တညါန့ၣ်နီၤ ဘၣ်ဒီးအဲၣ်ဘၣ်ဖါဆူဂီၤတကဲလၢၤဘၣ် တဲဝဲတဘူၣ်ဘၣ်တဲဝဲ. ပှၤတဘျီန့ၣ် အုၣ်ထီၣ်ဝဲတကးကွၢ်ကလးနီၤ လဲၤသုးဘိးသးလၢဖါဆူဂီၤတဲဝဲ. လဲၤဝဲဘိးထီၣ် ဘိးထီၣ်ဘိးထီၣ်နီၤ တဘျီန့ၣ်ဒီး မၤသးကလဲၤမံဝဲဒီးဖါဆူဂီၤတဲဝဲ. တရုၤဝဲဒၣ်ခီၣ်နၤဧၢတဲဝဲ. တရုၤဝဲခီၣ်နၤ ကၠီကၠီကၠီမံလံ ကၠီမံလံအီၤတဲဝဲ. ဟ့ မုၢ်ဂၤလဲၣ်နၤဧၢ, ယၤလီၤယၤလီၤကၠီတဲဝဲယၤလီၤ. ဒီးဖျီ မုၢ်တညါကၠီတဲ အပှၤကၠီတၢ်ဂိၢ်နၤ ပှၤတၢ်ဂိၢ်ဘၣ်သးတပှၢ်န့ၣ်တဲဝဲ. အံၤဒီးတၢ်ဂိၢ်နၤန့ၣ် ယၤအိၣ်ယၤအိၣ်တကလၢၤဘၣ်နၤ. ပှၤနီၤတဘျီန့ၣ်ဒီး မၤသးဒ်သိးနၤ ဖါဆူဂီၤဒုးအီၣ်မိၢ်ယိယိဘျၢဘျၢလီၤတဲဝဲ. အပှၤခဲကိးဒီးကဲထီၣ်သးတမံၤမံၤဒီး ဒ်မုၢ်သနာ်က့ဒီးအံၤ မူသးမံၤမံၤ ကၠီကဆ့ၣ်နီၤဝဲဒ်တဲဝဲ. ဖီတၢ်အံၤဂၤဝဲဖါဆူဂီၤကၠိန့ၣ် ဆီကလးနၤဧၢ နကလဲၤဝဲလဲၣ်. သးလဲၤနီၤကၠိဝဲသးဆ့ၣ်နီၤဖဲလီၤတဲဝဲ. တဘျီန့ၣ်ဘၣ်တဲလၢအဖုၣ်န့ၣ်နီၤ တၢ်တဲဝဲအဂ့ၢ်ထီထီဘၣ်တဲဝဲ. ကိးနံၤဒဲး ကိးနံၤဒဲးန့ၣ်လီၤန့ၣ်နီၤ ပှၤနၤဂ့ၤယၤဂ့ၤနီၤ တဘျီတခီၣ်ဒီးထံးသူၣ်ထံးသးန့ၣ်လီၤန့ၣ်တဲဝဲ. ခံဂၤန့ၣ်နီၤ ကဲထီၣ်က့ၤဝဲဒီမိၢ်ဝၤန့ၣ်လီၤ တၢ်တဲဝဲန့ၣ်တဲဝဲ. ကဲထီၣ်က့ၤဒီမိၢ်ဝၤလီၤနီၤ ပှၤလဲၤသးဘူးထီၣ်လၢတၢ်ကစီၣ်ပူၤလီၤနီၤ ဘၣ်ဃးလၢဒီမိၢ်အခဲနၤ ဒ်သိးကတဲာ်ကတီၤထီၣ်ဝဲအဃုာ်လီၤ. ကတဲာ်ကတီၤထီၣ်ဝဲ ပကတဲဘၣ်နၤ ဒ်သိးပကတဲဘၣ်နၤ ကသူၣ်အီၣ်ကသးအီၣ်အဂီၢ်န့ၣ်မ့ၢ်နီၤ. လဲၤသးတနံၤဘၣ်တနံၤ တနွံဘၣ်တနွံနီၤ တလါဘၣ်တလါလီၤန့ၣ်နီၤ ဂိၤဃုာ်ပျီဒုးနီၤ. တဘျီဘၣ်တဲလၢအဖုၣ်န့ၣ်ဒီး ဘၣ်ခးလၢထိၣ်ဘုနီၤ ဒ်သိးဘၣ်ခးလၢသူၣ်လီၤဘုမတၤဝံၤလီၤဒီး မၤသးလၢဘုန့ၣ် ဟဲမဲထီၣ်ဖဲတထါသဲးန့ၣ်တဲဝဲ. ပှၤနကွၢ်ဒုး လါကျံဘုဂ့ၤမးတဲဝဲ. ပှၤတဘျီန့ၣ်ဒီး ဘၣ်ဃးလၢမုၢ်တၢ်ညၣ်န့ၣ်နီၤ နီၣ်ဘၣ်လၢပကတဲမးနီၤ အမိၢ်အပၢ်တၢ်ကတိၤတဲဝဲ. ဖိမုၣ်ဧၢ, အဝဲမၤတဘၣ်ဘၣ် ပဒုၣ်ပဒါဒိၣ်ကတၢၢ်ဒုး မ့ၢ်ဒၣ်ကဆီဒုလီၤမးနီၤ. ခံမံၤတမံၤနီၤန့ၣ် အဝဲဘၣ်ဃးလၢ နမ့ၢ်န့ၢ်ဖိနမ့ၢ်န့ၢ်ဝၤန့ၣ် တၢ်သ့တၢ်ဘၣ်လၢသးမၤလီၤတံၢ်နၤဒီးသးဟ့ၣ်နၤသ့ၣ်တဖၣ်အံၤ နကဘၣ်ဟ့ၣ်အီၤတချုးလၢနဟ့ၣ်အီၤဒံးဘၣ်န့ၣ် ကဘၣ်မၤဝဲတၢ်အၢၣ်လီၤအီလီၤနၤမိၢ်မိၢ်နီၢ်နီၢ် တုၤလီၤတီၤလီၤတုၤလၢနနာ်အီၣ်မ့ၢ်ဘူၣ်န့ၣ် အဝဲန့ၣ်ဘၣ်န့ၣ်နီၤ သနာ်က့န့ၣ် နမ့ၢ်ဟ့ၣ်လီၤဟ့ၣ်လီၤအီၤ အဝဲန့ၣ် ကြၢးဟ့ၣ်လီၤ ကြၢးဟ့ၣ်လီၤန့ၣ် ဆိကမိၣ်ပဲာ်ထံနီၤဖးအီၤမိၢ်မိၢ်နီၢ်နီၢ်တဲဝဲ. ပှၤတၢ်တနၤန့ၣ်နီၤ ဘၣ်လၢအဝဲမံနီၤ နီၢ်သးဒုးမံတန့ၢ်ဘၣ်နၤ ဃၣ်သးယၢ်ခီ ယၢ်ခီယၢ်ခီတဲဝဲ. တဘျီန့ၣ်နီၤ ခွဲးတံၢ်ဝဲအဝၤန့ၣ်နၤ တဲကသုတၢ်လၢမၤသးနီၤဖါဆူဂီၤနၢ်ပၢ်ထံးတဲဝဲ. ကၠီ ဒီးဖျီကၠီမံလံအီၤအံၤ, ဒီးဖျီဒ်မုၢ်တမံၤအီၤ, မ့ၢ်ဒီးတဲတၢ်တမံၤနၤကၠီတဲဝဲ, ဒီးတဲသုနၤတဂၤ ဒီမိၢ်ဝၤန့ၣ်အဲၣ်ဘၣ်လိာ်သးလံဒီး, အဲၣ်ဒိးတဲနၤဂ့ၢ်ကျိၤဒ်အံၤ, သနာ်က့န့ၣ် ဆိကမိၣ်ဆိကမးသးဒီး ပာ်ဒ့ၣ်ပာ်ကမၣ်သးနီတမံၤတဂ့ၤအီၤ, အလါ တဲန့ၣ်တဲ တဲန့ၣ်တဲ ဒီးနၢ်ကုပူၤဒီးဘူၣ်သးမံလံတဲဝဲ. တဘျီန့ၣ်နီၤ ဘၣ်ဃးလၢပကတဲမးနၤ ဘၣ်ဃးလၢမုၢ်တၢ်ညၣ်န့ၣ်နီၤ တဲပျးဝဲဘၣ်ဃးဒီးမိၢ်အပၢ်နီၤ ပာ်တ့ၢ်နီၤ ဘၣ်ဃးလၢ ဒ်သိးဘီသိၣ်နီၤ ပှၤဆဲးဘီသိၣ်ကသံၣ်တခိၣ်တဲဝဲ. တဲပျးဝဲနီၤ စ့ပျးဝဲတတီၤ တတီၤတတီၤနီၤ တဆီ တဆီတဆီတဲဝဲ, တုၤလၢကတၢၢ်ကတၢၢ်လီၤန့ၣ်နီၤ ပှၤဖါဆူဂီၤန့ၣ်နီၤ မၤသးဒ်သိးတၢ်အဲၣ်ဘၣ်ဝဲမုၢ်တၢ်ညၣ်ဒံးတဲဝဲ. အၢယၤအၢယၤ ဒ်သိးတၢ်အၢၣ်လီၤအီလီၤတၢ်သိၣ်တၢ်သီအိၣ်အသိးန့ၣ် ကၠီကလူးပိာ်ထွဲဒၣ်ဝဲ ခံမံၤတမံၤန့ၣ် ကၠီဝဲဒၣ်မ့ၢ်နၢ်မိၤဆိမးနီၤ, ဒ်သိးမိၤဆိအဆၢသိၣ်ဝဲ ဒ်သိးခးအီၣ်တၢ်ဖိတၢ်လံၤ ဃုအီၣ်တၢ်ဖိတၢ်လံၤဒုး သးပတုာ်တန့ၢ်ဘၣ်မးနီၤ. အဝဲန့ၣ်ဒုးဘၣ်နီတမံၤအီၤနီၤ လၢသးက့ၤနၤတၢ်ဒုးတၢ်ထုသ့ၣ်တဖၣ်အီၤနမၤမ့ၢ်န့ၢ်န့ၣ်ဝံၤလီၤမးနီၤ. မၤန့ၢ်ဝဲယၤနၤ ဒ့မုၣ်နၤတဂၤအံၤ ကဲထီၣ်ဒီမိၢ်ဝၤလံဒီးနၤ ပှၤမၤသးမုၢ်တၢ်ညၣ်န့ၣ်နီၤ တုၤလၢအဝၤဖါဆူဂီၤတဲအီၤဝဲဒ်န့ၣ်လီၤန့ၣ်ဒီး ပှၤကစၢ်တသးမုာ်နီၤယ့နီၤ တီၢ်လီၤဒီးမံဒီးနၢ်ကုပူၤလီၤလီၤယီၤဝဲ. ဖါဆူဂီၤန့ၣ်ဒီး တုၤလၢမုၢ်ဆ့ၣ်ဝါထီၣ်တဘျီန့ၣ်ဒီး ပှၤသူၣ်အီၣ်ဖျးအီၣ်ကျီအီၣ်သ့ၣ်မုၢ်ဃိအခုမး ဒီမိၢ်ဝၤကတဲဝဲ. လဲၤသးယံာ်ထီၣ် ယံာ်ထီၣ်ယံာ်ထီၣ်နီၤ ပှၤမၤသးလၢဘုန့ၣ်နီၤ ဟဲဖျိထီၣ်ဆၢကတီၢ်န့ၣ်ဝဲ. မုၢ်တၢ်ညၣ်န့ၣ် နီၣ်ထီၣ်သးလီၤတဲဝဲ. ပှၤနီၣ်သးလီၤနၤ ပှၤဟုဖၢမၤသးဖျါထီၣ်ကယီယီလံနၤဧၢ ကန့ၢ်ဝဲခံလါသၢလါဒ်န့ၣ်တဲဝဲ. ပ ပှၤတဘျီန့ၣ်နီၤ ကဲန့ၣ်ဒၣ် ခွဲးတံၢ်ဝဲဝၤနၤဧၢ တဲဝဲ တၢ်တနံၤန့ၣ်နီၤ မၤသး ဘၣ်ဒီးဖၢဒိၣ်စဲးန့ၣ်လီၤတဂၤဒီး နဲၣ်ပၠးဝဲအဝၤဒ်န့ၣ်တဲဝဲ ဒီးဖျီၣ်ကၠီတဲဝဲ ကလဲၤကွၢ်ကွၢ်ဘုတဘျးဖိဒ့မုၢ်, မ့ၢ်ဘုဒီးမၤသးဒ်သိးနီၣ်ထီၣ်တီၢ်လံဒီးတဲဘၣ်ဝဲန့ၣ်ဒၣ်လၢဃုာ်ဆၢခိၣ်တက့ၢ်န့ၣ်တဲဝဲ. ကတဲပၠးတၢ်မံၤ သးခုယၤဒီး, ဒီးတဲပၠးသုနၤ ဒ့မုၢ်နၤတဂၤဘၣ်ကိၢ်ဘၣ်ဂီၤဝဲလဲၣ်နၤ, တဘျီနီၤ နဲၣ်ပၠးဝဲအဝၤလၢဟၢဖၢတဲဝဲ, ဟၢဖၢန့ၣ်မၤသး ပကတဲဘၣ်နီၤ ဖျါထီၣ်ကယီကယီလံတဲဝဲ. ပှၤဖးဆူဂီၤတဂၤနီၤ တုၤလၢနီၤ မၤသး အမါမုၢ်တၢ်ညၣ်ဒုးန့ၣ်လီၤန့ၣ် ပှၤမ့ၢ်သးခုတၢ်မးတဲဝဲ. ဖီၣ်ဟုထီၣ်ဝဲအမါန့ၣ်နီၤ ဖုလဲၤပၠးဒီးအမါဖၢန့ၣ်နၤ အဝဲဒုးမ့ၢ်ပိာ်ခွါဒုး မိၤဆိအစၢၤသွဲၣ်သုနီၤ ပှၤအဲၣ်ဒိၣ်အဲၣ်ဖုလဲၤဖုသူဝဲဒီးအမါတဂၤတဲဝဲ. ကဲကဲ အဝဲဘၣ်ကိၢ်ဘၣ်ဂီၤနီတမံၤက့ၤဒ့မုၢ်, ဘၣ်ဃးလၢနအိၣ်ထီၣ်ဒီးဖိသၣ်ဖိနဟုးတသးလံ, အိၣ်ဘှံးအိၣ်သါက့ၤမးနီၤ, ဘၣ်ဃးလၢဃုာ်လီၢ်တက့ၢ် ဖိလီၤ သ့ၣ်မုၢ်ဃိဝၣ်ဖီမ့ၤဖီထံန့ၣ် ကၠီမၤသ့တၢ်တၢ်လီၤ, ဘၣ်ဃးလၢဃုအီၣ်ဃးအီၤလၢသံၣ်ဘိပှၢ်ပူၤတကပၤန့ၣ် ကၠီကဃုဃးအီၣ်နီၤ အဲၣ်ဒိးအီၣ်မနုၤလဲၣ်န့ၣ် တဲပၠးကၠီသ့တၢ်တၢ်လီၤတဲဝဲ. ဝံၤဒီးဝဲတဃဲၤန့ၣ်ကွၢ်န့ၣ်နီၤ ထီၣ်ဝဲဖဲဃုာ်အိၣ်ထီၣ်တဲဝဲ. မၤဝဲတၢ်မၤဖဲန့ၣ်ဒီဒီနံၤနီၤ မၤသးလၢမုၢ်လီၤယၢၤဘီဘီန့ၣ်တဲဝဲ. နၢ်ဟူထီၣ်ဝဲမၤသးတၢ်သီၣ်လိၤတၢ်လၢကဆီဒိဖဲန့ၣ်နီၤ, အပှၢ်ဆၢခိၣ်န့ၣ်တဲဝဲ. ကျိပာ်အိၣ်ထီၣ်ဝဲခံထံၣ်န့ၣ် သီၣ်ကဒၢကဒၢကဒၢနီၤ ဖီၣ်နၢ်ဟူလီၤနၤဧၢတဲဝဲ. ဝါတဘျီန့ၣ်နီၤ ဂဲၤထီၣ်မးရီနၤ ဆဲးထီၣ်နၢ်ကုကဲပဒဲန့ၣ်ဖးထီတဲဝဲ. ကျိပိာ်ခံခိၣ်နၤဧၢ သီၣ်ကဒၢကဒၢ, ဘၣ်ဒီဒုတသီကျဲဒုတအိၣ်ဘၣ်နၤဧၢ. မ့ၢ်သးဖါတံၢ်ဟဲဃုသးဧါ မ့တမ့ၢ်ဘၣ်န့ၣ်, မိၤဆိအဂုၤအဂၤဒုးဃုအီၣ်ဃးအီၣ်တၢ်ဒီးတဲတဘၣ်လီၤယဲဘၣ်နၤ. အဝဲဘူးထီၣ်ဘူးလီၤလၢ သးမၤအိၣ်ဝဲတၢ်လီၢ်တၢ်ကျဲ သီၣ်ကဒၢကဒၢနာ်က့သ့ၣ်န့ၣ် ကခီလီၤကျဲကလိၤဖဲယၤဒီးတဲတဘၣ်လီၤယဲဘၣ်မးနီၤ. သနာ်က့ဒုးသးမၤဒုး တမၤကဲထီၣ်သးဘီသိၣ်ဘၣ်ဒုးဖးအံၤဖိဒီးယဲလံ. အဝဲဒုးဘၣ်က့ၤတဲပလီၢ်တစဲးဖိ, ခဲမုၢ်ဆ့ၣ်ဂီၤဂီၤန့ၣ် သးကလဲၤဝဲလၢကျိပိာ်အလီၢ်ဒီးဒ်, ပာ်လီၤသးကလဲၤစးကွၢ်မးနီၤ. တဘျီန့ၣ်နီၤ ထိၣ်လီၤခိၣ်ဒီး ဖဲဟံၣ်န့ၣ်ဟဲက့ၤလီၤဝဲ ဟဲက့ၤဝဲဘူးထီၣ် ဘူးထီၣ်ဘူးထီၣ်နၤ, ပှၤမါန့ၣ်နၤ မ့ၢ်ဒိးလီၤသ့ၣ်မုၢ်ဃိဝၣ်ကျီကျီကျါဒီးတဲဘၣ်လီၤယဲဘၣ်တဝဲ. ဒီးဘျီဒ်မုၢ် တဲနၤအိၣ်ဘှံးအိၣ်သါဒီး ဘၣ်နီတမံၤဘၣ်ဒၣ် အဝဲဒၣ်ကၠီတဝဲ. တၢ်လၢပိာ်ခွါန့ၣ်တယီၤ တၢ်လၢပိာ်မုၣ်န့ၣ်တတီနီၤ, မ့ၢ်မၤခံဂၤဒီးဝံၤချ့လီၤတမ့ၢ်အီၤတဝဲ. ပှၤတဘျီန့ၣ်ဒီး ဘၣ်ကလၢပကတဲမးနီၤ ဖးဆူဂီၤန့ၣ် ကနၣ်ယၢ်ခီ ယၢ်ခီယၢ်ခီနၤ ပှၤတၢ်ဘၣ်ဒီးယံၤတဝဲ. တဘျီဒီးပာ်လီၤက့ၤဝဲနီၤ ဃဲၤကွၢ်ဖိမတၤဝံၤနီၤ, လူထံလူနီၤအီၣ်မ့ၤအီထံမတၤဝံၤဘျီန့ၣ်တဝဲ. အမါန့ၣ်တဲထီၣ်နၤဧၢ ကဲ အဝဲအံၤ သးဃဲလီၤက့ၤဘၣ်ဃးလၢသးတၢ်ဘိၣ်တဘိၣ်အီၤ, လၢယၣ်ထါပကတဲမးနီၤ အကျါန့ၣ်မးနီၤ. မ့ၢ်တတိၢ်နီၣ်န့ၣ်ဝဲဒုး ပာ်လီၤသးလၢကသိးလီၢ်သိးကျဲလၢအလၤလီၤ, လၢလၤခီလီၤမးနီၤ တၢ်ဘိၣ်တဘိၣ်အံၤကွၢ်ဖဲခိၣ်ကတိၤနါကနၢလီၤ. တိၢ်နီၣ်နၤဒ်အံၤ မ့ၢ်သးတၢ်ဟဲဝံၤလီၤနီၤ. ထုးထီၣ်ဝဲတၢ်ဘိၣ်တဘိၣ်န့ၣ် ဃဲလီၤဝဲကယီကယီန့ၣ်နီၤ. အိၣ်ဒီးတၢ်ထါတၢ်ဒီးပာ်ထီၣ်က့ၤတဝဲ. ဒ်သိးလုၢ်သဲးနီၤ ဒ်သိးဝဲဆ့ကၤသ့ၣ်နီၤ ထဲကူသ့ၣ်တဝဲ. မၤသးဒ်သိးလီၢ်လံၤဒုးနကူနကၤသ့လီၤသီလီၤယဲလီၤတဝဲ. တဘျီဒ်မုၢ်လဲၤန့ၢ်ဖဲလဲၣ်. တၢ်ဝဲအံၤ မ့ၢ်ဝဲဒၣ်သးမိၢ်သးပၢ်နီၤ, ပာ်တံၢ်ဒ်သး ဘၣ်ဃးလၢသးနီၤသးကၠီန့ၣ် ဂဲၤဝဲတၢ်သ့တၢ်ဘၣ်သ့ၣ်တဖၣ်အံၤ, တလၢခၢးလီၤန့ၣ် တနီၣ်ကူတနီၣ်ကၤလၢၤဘၣ် ယအိၣ်တ့ၢ်ဒီဒူၣ်တဝဲ. ပှၤကူကၤသ့လီၤယ့ၤ အိၣ်ဝဲဟံၣ်ဖိဃီဖိနီၤ ဒီမါဝၤခံဂၤတဝဲ. ပှၤတဘျီနီၤ ဟ့ၣ်လီၤဝဲအဝၤနီၤ တၢ်ကူတၢ်ကၤနၤ, ဒ်သိးပၢ်တၢ်ကူတၢ်ကၤ ကၠီတၢ်ကူတၢ်ကၤ ဒ်သိးထဲကူသ့ၣ်တဖၣ်န့ၣ်တဝဲ. တဘျီန့ၣ်တုၤလၢနီၤ က့ၤလီၢ်မံလီၤန့ၣ်နီၤ ဖးကၠိဝဲတဲဘၣ်ကဲ ဒ်မုၢ်ဧၢ သးပ့ၤနီၣ်တဲပၠးတၢ်တမံၤအီၤ, တဲယၤနၤကၠီနီၤ ဖုလဲၤဝဲဖၢဃဲဃဲဃဲတဝဲ. ခဲမုၢ်ဆ့ၣ်ဂီၤဃီန့ၣ် သးကထိလီၤခိၣ်လၢဃုာ်ခိၣ်ထီၣ်လိၤလိၤန့ၣ်မးနီၤ. သနာ်က့န့ၣ် ဘၣ်သ့ၣ်သ့ၣ်ဒီးမုၢ်လီၤယၢၤဘီဘီဘၣ်န့ၣ် သးကက့ၤလီၤ. ဘၣ်မနုၤဃိလဲၣ်န့ၣ် သးမၢကိၢ်ဘၣ်ဂီၤတၢ်နဂီၢ်ဒီးက့ၤ, နဲဝဲဃီန့ၣ် နမ့ၢ်ပှၤကညီဘီသိၣ်မးနီၤ. ခံမံၤတမံၤဃီန့ၣ် ပှၤသ့ၣ်တဖၣ်မ့ၢ်တုၤလီၤလၢပတၢ်လီၢ်တၢ်ကျဲ, မ့ၢ်ခီလီၤဖဲပတၢ်လီၢ်တၢ်ကျဲအံၤ, တၢ်ဘၣ်ယိၣ်ဘၣ်ဘှီလၢနဂီၢ်န့ၣ် ကအိၣ်ထီၣ်အီၤ, ကၠီဒီးဘၣ်ကိၢ်ဘၣ်ဂီၤဒီးက့ၤ, ကၠီကလဲၤလူၤစးကွၢ်တၢ်ဒ်မးနီၤ. မဆါကၢၤဖဲကၠီဖံးတၢ်မၤတၢ်ဖဲဃုာ်အလီၢ်န့ၣ်, ကၠီနၢ်ဟူဝဲဘၣ်ဃးလၢမၤသးကျိပိၢ်သီၣ်ကဒၢကဒၢကဒၢနီၤဘၣ်ဒီး လဲၤတဟဲက့ၤဒုး အါကတၢၢ်တနံၤမုၢ်နီၤယ့ၢ်လီၤတဝဲ. တဘျီန့ၣ်ဒီး ဘၣ်ဃးလၢပကတဲဘၣ်နၤ မုၢ်တနံၤညါနီၤ ကွၢ်ဃီၤက့ၤအဝၤနၤ ကလီၤတံၢ်ဧါ လံၣ်အီၣ်လီသးတဂ့ၤ နန့ၢ်တသးလံ လၢဟၢဖၢဝံၤဟံၣ်ဖိကဲထီၣ်တဂၤလံမ့ၢ်နီၤ, တဘၣ်ဟးသဒၣ်သးဒီး တဘၣ်စံၣ်န့ၢ်သးတဂ့ၤ, ဘၣ်မနုၤဃိလဲၣ်န့ၣ် ပဝဲပကဲတၢ်ဘီသိၣ်နီၤ ဒ်သိးဝဲဆဲးဝဲဘီသိၣ်တၢ်သ့တၢ်ဘၣ်သ့ၣ်တဖၣ်အံၤ ပတၢ်အၢၣ်လီၤတီလီၤမ့ၢ်နီၤ, အလါ ဘၣ်ကိၢ်ဘၣ်ဂီၤတဂ့ၤ ဒ့မုၣ်, သးအိၣ်ဒီးနၤအံၤ သးကဲထီၣ်နဝၤလံန့ၣ် မ့ၢ်ဒၣ်နဝၤလီၤမ့ၢ်နီၤ, သနာ်က့န့ၣ် သးကလဲၤလူၤကွၢ်တၢ်န့ၣ် ဟါလီၤခီမုၢ်လီၤယၢၤဘီဘီန့ၣ် သးဟဲက့ၤတုၤတၢ်တၢ်လီၤမ့ၢ်နီၤ. ပှၤဒ်သိးကလဲၤဘၣ်ဝဲနီၤ ဒ်သိးကျိပိၢ်ဝၣ်ပိၢ်သီၣ်ကဒၢကဒၢန့ၣ်ဒီး ဃ့ဝဲတၢ်ခွဲးတၢ်ယာ်ဒီးမၤမူမူနီၢ်လီၤယလီၤတဝဲ, တုၤလၢမၤဒီးဟ့ၣ်လီၤတၢ်ခွဲးတၢ်ယာ်လီၤဒီး ပာ်လီၤသးကမုၢ်ဂီၤဂီၤဒီးကဖျိးလီၤယလီၤတဝဲ. ပှၤမံမံနီၤ ပှဲၤနၣ်ရံၣ်ပှဲၤနၣ်ဖီလဲၣ် တဲတဘၣ်ဘၣ်နၤဧၢတဝဲ, မုၢ်ဒုးမၤသးတဝါဒံးဘၣ်နီၤ ခီလီၤဒုးခီလီၤလၢဂီၤခီတက့ၢ်လံတဝဲ. ပှၤနၢ်ဟူဝဲလၢဖၣ်ကပူၤန့ၣ်နီၤ မ့ၢ်ပှၤတိၢ်နီၣ်တၢ်သီၣ်ဧါ ပှၤကျီသ့ၣ်မုၢ်သီၣ်ဧါတဝဲ, သီၣ်ဒုးသီၣ်တဒိၣ်ပသ့ၣ်ဒီးယ့ၢ်ဘၣ်နီၤ မၤသးဟံၣ်ဒုးဖးဒိၣ်လီၤယ့ၢ်တဝဲ. ဖးဆူဂီၤန့ၣ်နီၤ မၤသးနီၣ်သးကယီကယီကယီနီၤ ဖဲအကပၤန့ၣ်ထံၣ်အမါလီၤဘၣ်တဝဲ. ကွၢ်ကၠိက့ၤဝဲလၢဖၣ်ကပူၤန့ၣ်နီၤ မါဖီတၢ်ဒုးကလၤလီၤလံတဝဲ. အုအု မ့ၢ်ဂီၤဂၤလဲၣ် ကွၢ်က့ၤဝဲဖဲတၢ်ပျီပျီပူၤန့ၣ် မုၢ်တဝါဒံးဘၣ်တဝဲ. တဖျီၣ်ဒ့မုၣ် မုၢ်တဝါလံဒီး မုၢ်တဝါနာ်က့ဒီး လဲၤတၢ်ဂီၤလဲၤဘၣ်တၢ်ခုၣ်ယါကၠီအံၤ, ဖီန့ၢ်နၤဒုးတဖျၢၣ်ဖိဒီး နအီၣ်မ့ၤဒီးဘိၣ်ထီၣ်မ့ၤဘိၣ်ထီၣ်ထံ, လိၣ်လဲၤကၠီၤဝဲဒၣ်ဟုဘ့ၣ်ဟုသးပၠးလဲၣ် လဲၤတဟဲက့ၤတနံၤမုၢ်လီၤနၤဧၢ. အုအု တလိၣ်ဘၣ် ဒ့မုၣ်ဧၢ, မၤဖဲမ့ၤဘိၣ်တဘိၣ်နီၤ ဒီးတၢ်ဒိးမိၢ်ဂ့ၤတိၢ်ကဲလံတဝဲ. ပှၤတုၤလၢထံၣ်ထီၣ်ဝဲအမါနီၤ ခုနၤဧၢ ဂဲၤထီၣ်ဖီတၢ်နံၣ်လီၤဒီး ကစၢ်န့ၣ်နီၣ်သးလီၤယီၤတဝဲ. ပျၢ်မဲာ်ပျၢ်နါတဖျၢၣ်ဖိနီၤ မါဖီတၢ်မံလီၤယီၤတဝဲ. အီၣ်မ့ၤအီထံမတၤဝံၤ အမါန့ၣ်ဘိၣ်ထီၣ်ဒီးမ့ၤမိၢ်မိၢ်နီၢ်နီၢ်နီၤ တၢ်ဒိးဒီးမိၢ်ဂ့ၤတိၢ်တဝဲ. ဆိထီၣ်ဝဲကုၢ်ပူၤန့ၣ်ဃဲနီၤ. ပှၤဒ်သိးဖုလဲၤဖုသူဝဲနီၢ်နၢမူအမါအူလီၤန့ၣ်တဝဲ. ကဲဒ့မုၣ်ဧၢ ထုးထီၣ်က့ၤဃီ ကၠီကလဲၤလီၤတဝဲ. ဖးဆူဂီၤဒီးဝံၤထီၣ်ဝဲဒီးကျိန့ၣ်နီၤ တဘျီန့ၣ်နၤ အိၣ်လီၢ်ခံအမါထုးထီၣ်ဃီလီၤန့ၣ်နီၤ. အမါန့ၣ်အိၣ်သယုၢ်တံၢ်က့ၤဝဲတဂၤလီၤနီၤ. ဖးဆူဂီၤန့ၣ်ထီၣ်ဖဲဃုာ်န့ၣ်နီၤ မၤသးဘုဒုး သးဖျိထီၣ်ဒ်လီၤဒီးဖျါထီၣ်မၤသးဘီလါ ဘီလါနၤအုတဝဲ. တဘျီန့ၣ်နီၤ ထီၣ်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 နီၤ ပှၤထီၣ်ဝဲဒၣ်တလၢထီၣ်နီၤ. အဃုာ်ဘျီန့ၣ် ဘၣ်သဂၢၢ်ဝဲတၢ်ဃံတပူၤလီၤမးနီၤ. တဘျီန့ၣ်နီၤ လွဲလွဲလွဲနီၤ လဲၤတကဲး မုၢ်ဝါတကဲးနၤ လဲၤတကဲး မုၢ်ဝါတကဲးတဝဲ. တဘျီန့ၣ်နီၤ နၢ်ဟူထီၣ်လၢလီၢ်ခံဒီးမါကိးတဝဲ. အၢ ကၠီနၤ, အၢ ကၠီနၤ, အၢ, အိၣ်ခိး အိၣ်ခိး အိၣ်ခိးဖဲန့ၣ်တကဲးဖိတဝဲ. ပှၤအိၣ်ခိးဖဲန့ၣ်တကဲးဖိနၤ မုၢ်ဝါထီၣ်ကယီကယီလံ ဒ်လဲၣ်ဂီၤလဲၣ်သးမါတဂၤနၤ, အိၣ်ခိးဝဲဖဲတၢ်ဃံပူၤတဘိန့ၣ်ယံၤဖဲတဝဲ. တဘျီန့ၣ်နီၤ အမါန့ၣ်နၤ လဲၤထီၣ်မးကစၢၢ်န့ၣ် ဆဝါ ဆဝါ ဆဝါချ့မးတဝဲ. တဖျၢၣ်ဝဲလၢဂီၤန့ၣ်တုၤလီၤယလီၤဟးချ့မးတၢ်မုၣ်တဂၤတၢ်တဲဝဲ. ဒီးဘျီဒ်မုၣ်တဝဲ. အၢ နလဲၤတၢ်န့ၣ် ဘၣ်ဒၣ်ကဆီဒူန့ၣ်အပှၢ်အီၤ ပလီၢ်သးကၠီ, တၢ်ပလီၢ်ဒုးလီၤတိၢ်တဂ့ၤအီၤ, ကဆီတဒုန့ၣ် တၢ်သ့တၢ်ဘၣ်ဆူၣ်မးအီၤ, သးမ့ၢ်ပာ်ဝဲဒုးပဝဲမၤသးတလဲၤဒံးနၤ မၤသးဒ်သိးသးသးတဆူၣ်တဒိၣ်ဘၣ်တဝဲ. ဘၣ်ကိၢ်ဘၣ်ဂီၤတဂ့ၤ ဘၣ်ကိၢ်ဘၣ်ဂီၤတဂ့ၤ, က့ၤလီၤန့ၣ်က့ၤလီၤ အိၣ်ဘှံးအိၣ်သါ ကၠီလဲၤဒ်သိးကၠီတဲတ့ၢ်နၤန့ၣ် ဟးက့ၤတၢ်တၢ်လီၤ. ပှၤဖီၣ်လီၤဘျီဟၢဖၢန့ၣ်နီၤ ထိၣ်လီၤခိၣ်ဖဲဃုာ်န့ၣ် ကဒၢကဒၢကဒၢလီၤမးတဝဲ. တဘျီန့ၣ်နီၤ လွဲလီၤဖးဆူဂီၤတဝဲ လွဲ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 နၤ ဘၣ်တဲလၢအဖုၣ်န့ၣ်နီၤ ပှၤတုၤလၢပကတဲဘၣ်နီၤ ထီၣ်တလူၢ်လီၤတကွၢ်လီၤတကွၢ်ထီၣ်လူၢ်လီၤန့ၣ်တဝဲ. ပှၤကွၢ်ကၠိဝဲန့ၣ်နၤ ဝံၤ ပှၤဒိၣ်ပှၤထီၣ်လီၤဘီလီၤမုၢ်မးလီၤယလီၤမးနီၤ. မၤသးလၢဟဲဝဲဒီးတဝီသးပှၢ်ဖးလၢာ်လံဖဲကဆီ မၤသံအဝဲသ့ၣ်ခးကဆီန့ၣ် ဖဲလဲၣ်တီၤလဲၣ်န့ၣ် ကွၢ်နီၣ်ကွၢ်ဃါဝဲတဘၣ်လီၤဘၣ်တဝဲ. မ့ၢ်လိၤလိၤဧါ မ့ၢ်လၢလၤခီတက့ၢ်ဧါ တဲတဘၣ်လီၤယဘၣ်နၤ. ကွၢ်ဃီၤကၠိဒၣ်ဝါ ဝါဝါ ဘၣ်ဒီးဘၣ်ဃးလၢ ပကတဲဘၣ်နီၤ သးဟဲဒီးတဝီသးပှၢ်ဖးလၢာ်လံဒုး ဘၣ်ဒီးကဘၣ်လၢလၤတခီနၤဧၢ. တဘျီန့ၣ်ဝဲထီၣ်တၢ်လၢထးလီၤန့ၣ် နုာ်လီၤဝဲပှၢ်ဖးဒိၣ်လီၤတဝဲ. တဘျီန့ၣ်နီၤ လွဲလွဲလွဲနီၤ ပှၤဘၣ်ဃးလၢတၢ်ဖိတၢ်လံၤဒုး အမဲာ်ညါဒုး တဘိးဘိးတယံၤယံၤနီၤ ဒိၣ်ဒိၣ်တကံၢ်ဖျဲးဧါဒုး မၤသးဒ်သိးပကတဲဘၣ်နီၤ သီၣ်ဒုးသီၣ်လီၤထံးလီၤဖျါသူသူတဝဲ. လဲၤဝဲတကုာ်လီၤန့ၣ်နီၤ နၢ်ဟူထီၣ်ဒုးအဘၢၣ်စၢၤဒုးတမ့ၢ်လၢယံၤဒိၣ်လီၤယလီၤတဝဲ. မၤသးနကိးကၠိလီၤသးပၢပၢဒုးဟူလီၤနီၤ နၢ်ဟူထီၣ်တၢ်သီၣ်ဖးဒိၣ်ညါတဝဲ. တရီ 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 တရီနၤ. ပှၤနၢ်ဟူလၢတရီ တရီ တရီလီၤန့ၣ် ဟ့ၣ် တၢ်ဒုးတရီးလဲၣ်နၤဧၢ, ပှၤတဘျီန့ၣ်နီၤ ဝဲလဲၤစံၣ်မး တိတိတိဖဲမဲာ်ညါန့ၣ်နၤ သ့ၣ်တခိၣ်နၤဧၢ, မၤသးဒ်သိးအဒ့အါထီဒီးထီထီက့တဝဲ အိၣ်အံၤဒီးဖဲကျိလၢချၢဃံဘျီန့ၣ်နၤ ထီလီၤတဝဲ ပှၤမၤသးညၣ်ဘီၣ်ဘီၣ်န့ၣ်လီၤဒီး ပှၤဂံၢ်ဂ့ၤဘါဂ့ၤဒီးက့တဝဲ, ထီမးညါန့ၣ် ဖြီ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  တုၤဝဲဒၣ်လၢသ့ၣ်ကရၢ်ဝဲတဝဲ, ကွၢ်လီၤကၠိလီၤန့ၣ်နၤ, ဝံၣ်ကျိပာ်အိၣ်ထီၣ်ဘူးထံၣ်ဘူးထံၣ်နၤဧၢ, ပှၤကညီတမ့ၢ်လၢအိၣ်တဂၤခံဂၤဘၣ်တဝဲ, ဘၣ်ဒီးကအိၣ်ကညီဂၤလၢ 40 50 န့ၣ်တဝဲ, ပှ့ၤတလီၤဆီဒီးတၢ်ဒုးတၢ်ယၤဘၣ်ဘၣ်, အၢအါ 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 အၢအါနၤ, ပှၤလၢအကျါတဂၤနၤ ကလုၢ်သီၣ်ဒိၣ်တၢ်လီၤတဝဲ, ဝံၣ်ပျဲပျဲပျဲ သးကညးအိၣ်လီၤဖဲအခိၣ်ဒံးတဝဲ, ပှၤဒီးကဆီကိးယၤနၤဧၢ, ဟ့ၣ်ဒီးပှၤသ့ၣ်တဖၣ်အဖီၣ်ကဆီဒုးမ့ၢ်ဝဲလဲၣ်နၤ, ပှၤဒီးဖျါဖိနီၤ တၢ်သီၣ်ဒိၣ်ထီၣ်က့ၤဘူးထံၣ်ဘူးထံၣ်လီၤ တၢ်မၤဘှ့ၣ်ယုၢ်တဝဲ ပှၤသ့ၣ်တဖၣ်ဖီၣ်ကဆီမုၢ်, ပှၤတဘျီန့ၣ်နီၤ မၤသးဒ်သိးသ့ၣ်ညါဝဲလံ ဒီးပှၤကညီတအိၣ်ဒီဒူၣ်ဒီထၢလီၤနၤဧၢ, ဖိလီၤသ့ၣ်ရီၤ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 နၤ, တဘျီန့ၣ်ဒီး တၢ်ဂုၤဝဲသ့ၣ်ခီၣ်ထံးဘျီန့ၣ် ထိလီၤမဲာ်ညါလိၤလိၤန့ၣ်နၤ လဲၤလီၤတဝဲ တဘျီန့ၣ်ဒီး မၤခီၣ်ချ့မးတဝဲ မၤခီၣ်မၤဆွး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 နၤဧၢတဝဲ, ကွၢ်ကၠိဝဲလၢအယံၤနီၤ မၤသးပှၤကညီဒုး ဆ့ၣ်နီၤဝဲဒၣ်ဖဲ ပကတဲမးနီၤ သ့ၣ်ဖးဒိၣ်တခိၣ်န့ၣ်တဘိတယံၤန့ၣ်တဝဲ, ပှၤဒီဒူၣ်ဒီထၢတဝဲ, ဒီးချံၣ်ဒီးပျၢ်ဒီးထၢၣ်ဒီးမိာ်ဒီးကူဒီးဃဲဒီးကွါနၤဧၢတဝဲ လၢအကျါတဂၤ ဝံၣ်တတီၢ်ပျိၢ်တခိၣ်ဒီးယံၤနီၤ နီၢ်ဖးဒိၣ်ဖးထီတဝဲ, တဲထီၣ်တၢ်ဒ်လဲၣ်န့ၣ် ပျဲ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  သးကမၤအသးတဘျီလီၤမးနီၤ, တဘျီန့ၣ်ဒီး ထုးထီၣ်ဝဲဒီန့ၣ်နီၤ မ့ၢ်ဆဲးမ့ၢ်ဖိးမတၤဒုးတဲတဘၣ်ဘၣ် မၤသးယံၤ, ဒ်သိးအဝဲသ့ၣ်အီၤဂၤအါမးနီၤ အဝဲတဲအံၤဃာ်ဝဲဒ်သိးဝၣ်လိကိန့ၣ်ဝဲ အဝဲကလဲၤကွၢ်တဘျီဝဲနၤ, ပှၤတဘျီန့ၣ်ဖီထီၣ်ဝဲဒီးကျိန့ၣ်နီၤ လဲၤဝဲဘူးထီၣ်ဘူးထီၣ်လီၤန့ၣ်တဝဲ, မၤသးပှၤဃုသ့ၣ်မုၣ်ဃိဝၣ်အီၤဒုး မၤသးကွၢ်ဟုၣ်အီၤဒုးထံၣ်အီၤဒီးယလီၤတဝဲ, ဒီးဖျီၣ်ပဒိၣ် အံၤပြူၤကလၤဘၣ်တံၢ်တဝဲ, ဒီးဖျီၣ်ဒၣ်အံၤ ဃုဃာ်ဝဲဒၣ်မိၤဆိ, အၢ မိၤဆိတဝဲ ဖီၣ်ကဆီဝဲနၤဖိဒိၣ်တဝဲ, အၢ ဖီၣ်ကဆီ, ချုးအါတံၢ်ချုးတဝဲ, န့ၣ်န့ၣ်တၢ်န့ၣ်, ပှၤတုၤလီၤဒုးနဲၣ်ဒၣ်န့ၣ်လီၤန့ၣ် ဖါတံၢ်သ့ၣ်မးနီၤ ဃုသ့ၣ်မုၣ်ဒီးဖျါနီၣ်ပူၤဂၤပူၤဂၤတဝဲ, တဘျီလၢအကျါတဂၤကိးပသူထီၣ်ဝဲနၤဧၢနီၤ, အၢ တမှံၤ, အၢ ဖိဒိၣ်တမှံၤ, အၢ မ့ၢ်ဂၤလီၤ, ယဲ ဖိသၣ်ဖိလံၤဂၤ ညၣ်ဘီဘီၣ်ဝဲလီၤဖီၣ်လီၤကျိတခိၣ်တဝဲ, ဒီးမ့ၢ်ဟဲဃီၤလံသု, ပှၤတဘျီနီၤဖါတမှံၤကွၢ်, မိၤဆိဖါတမှံၤမးနီၤ ပှၤတဘျီကဒီးမၤဘျၢတ့ၢ်တဝဲ, ဖီထီၣ်ဝဲတၢ်သးဖျၢၣ်ပရံဘၣ်နၤ ဘၣ်ကၠီဝဲဒီးစုခံပၤတဝဲ အံၣ်ဃီအီၣ်ဝဲသံသိဒ်န့ၣ်လီၤတဝဲ, အီၣ်မးညါန့ၣ် ပြၤ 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 ပြၤနၤဧၢတဝဲ, ပှၤတဘျီန့ၣ်ဝၢ်ဃီၤစုနၤ ပုၢ်ဒ့လံ, ပှၤမုာ်ဃုာ်နၤဧၢ ဝ့ၢ်မၤသးနီၤ ဖါဆူၣ်ဂီၤကၠီၣ်ထံသးကယီကယီလီၤက့တဝဲ, ပှၤဖါဆူၣ်ဂီၤန့ၣ်ဒီး ကၠီဒီးကျိတခိၣ်နၤ လီၤတူၢ်လီၤဆီဒီးက့တဝဲ, ကွၢ်ထံအီၤတဂၤ တဂၤ တဂၤ တဂၤဒ်န့ၣ်လီၤတဝဲ လဲၤလီၤဝဲဘူးထီၣ် ဘူးထီၣ် ဘူးထီၣ်နၤ ပှၤကွၢ်ဝဲပှၤသ့ၣ်တဖၣ်အံၤနီၤ ပှၤတမ့ၢ်လၢကျိဒုတအိၣ်ကိးဂၤဒဲးဘၣ်တဝဲ, ဒ်သိးကျိဒုအဂၤ 40 ဘျဲၣ်ဘျဲၣ်န့ၣ် ကျိကအိၣ်ညီခိၣ် 10 နီၤက့တီပျိၢ်န့ၣ်တဝဲ, ဒီးဖျီၣ်ပုၢ်ဒ့, တပျံၤတၢ်အီၤ ဟးတဂၤလီၤနၤ, ဟးတဂၤပျံၤတၢ်ဝဲလၢကၠီဝဲဒၣ်မိၤဆိလီၤမးနီၤ မိၤဆိ မိၤဆိ တၢ်လီၢ်တၢ်ကျဲဒီးအံၤ ပှၤယီၢ်တန့ၢ်ဘၣ်မးနီၤ, သနာ်က့န့ၣ် ကၠီဟဲလီၤယီၢ်န့ၢ်က့ၤလီၤမးနီၤ, ဘၣ်မနုၤဃိလဲၣ်န့ၣ် နၢ်ဟူသၣ်ပှၤဒူဖိတဝီဖိသ့ၣ်တဖၣ်န့ၣ် သီၣ်ဝံသဲကလၤ, အိၣ်ဒီးကဆီဒူအကိးဖဲဒုမးနီၤ, အံၤ ကဆီဒူကိးဒုဒု တၢ်မၤဝံၤလံ, အဝဲအံၤကဆီတဒုအံၤ တၢ်မၤမ့ၢ်တဝံၤန့ၣ် နမ့ၢ်ဟဲလီၤယီၢ်လီၤဖဲတၢ်လီၢ်တၢ်ကျဲဒီးဒုတညီဘၣ်မးနီၤ, အဝဲပၢတၢ်အံၤနၤ ဟီၣ်ကဝီၤတအံၣ်ဘၣ်ကဆီဒုတဝဲ ပှၤတဘျီန့ၣ်နီၤ မ့မ့ၢ်ဝဲဒၣ်ပကတဲမးနီၤ ကဆီဖဲအဒူအကိးတဒုန့ၣ်ဧါန့ၣ်နီၤ မၤသးဒ်သိးဖါဆူၣ်ဂီၤဒုတနာ်အီၣ်ဝဲဒိၣ်ဒိၣ်ဘၣ်တဝဲ, လဲၤတရံးဝဲလၢမၤသးနီၤခိၣ်န့ၣ်တဝဲ, ကွၢ်ဒီးအမဲန့ၣ်နၤလီၤဂာ်တဝဲ, ကဲကၠီတဝဲဒၣ်ကၠီတမှံၤ မ့မ့ၢ်န့ၣ်န့ၣ် သးကွၢ်ကွၢ်, ဘၣ်ဃးလၢကဆီဒုအနၢ်ကုအနၢ်ပာ်ထံးဒီးခိၣ်ထံးအီၤတဝဲ, ကွၢ်န့ၣ်လီၤကွၢ်န့ၣ်လီၤဘၣ်နီတမံၤဘၣ်တဝဲ, တဘျီန့ၣ်ကွၢ်ဝဲနၢ်ပာ်ထံးန့ၣ် ဒီးအမဲာ်တူၢ်ခိၣ်ဒီးမးနီၤ ခိၣ်ဒိပှၢ်န့ၣ်တဝဲ ပှၤအိၣ်ဒီးကျိလီၢ်ခံထံၣ်တဝဲ, ကျိလီၢ်ခံထံၣ်န့ၣ်မ့ၢ်ပှၤဃုအဂၤကျိဘၣ် မ့ၢ်ဒၣ်ပကတဲမးနီၤ ဖါဆူၣ်ဂီၤကျိလီၤတဝဲ, အဂ့ၢ်ကျိၤလၢလဲၤသးဒ်အံၤကၠီ သနာ်က့ဘၣ်ဃးလၢကဆီဒူတဒုအံၤ, ဒ်သိးပကတဲမးနီၤ အဂ့ၢ်အကျိၤလၢသးသ့ၣ်ညါကယီကယီမးနီၤ, ပှၤပှၤကညီလၢကိးလီၤကါလီၤကဆီညၣ်တနီၤနီၤလၢဘျးကဆီဒီး အဝဲဒၣ်ဘ့ၣ်ဒီးတနီၤလၢဒီးလီၤကဆီခီၣ်ဒီးတနီၤဒီးဝဲ တၢ်ဒီဒူၣ်ဒီထၢဒ်န့ၣ်တဝဲ တဘျီန့ၣ်နီၤ တုၤလၢမိၤဆိတမိၤယဲနီၤ နၢ်ဟူထီၣ်ဝဲနၤ ဘၣ်ဃးလၢပကတဲဘၣ်နၤ ဖါဆူၣ်ဂီၤတဲဒၣ်အံၤန့ၣ်လီၤန့ၣ် တဝဲ ကဲကဲ ကဆီတဒုအံၤ နသ့ၣ်ညါအဂ့ၢ်အကျိၤဒ်လဲၣ်န့ၣ် တဲပျးကၠီဘၣ်ကသ့ဧါဒီး ဘၣ်တနံၤနီၤ တဲပျးဝဲတတီၤတတီၤနီၤ တဆီတဆီနၤဧၢတဝဲ မၤသးလၢမုၢ်တၢ်ညၣ်နီၤ အမါမုၢ်တၢ်ညၣ်မၤစၢၤအီၤန့ၣ် တတဲဖျါဝဲအမးနီၤ ခဲကီးဘၣ်ယိၣ်လၢပှၤကဆီမိၣ်လၢဘီသိၣ် ပကတဲဘၣ်နီၤ အစၢၤသိၣ်ဝဲဒ်န့ၣ်တဝဲ တဘျီန့ၣ်ဃီဒီးတဲဝဲဒၣ်လၢသးက့ၤလီၤဝဲဒၣ်ဘျီန့ၣ် သးဟဲထီၣ်ဃုအီၤမးနီၤ ခးအီၤတုၤလၢအသံလီၤနီၤ ဟဲထီၣ်ဃုတဘျီညါဒီး တိၢ်ကီၢ်လီၤသးဒီးသးသုန့ၣ်မးနီၤ နာ်က့နမ့ၢ်နာ်သးဘၣ်န့ၣ် ကွၢ်ဖဲနၢ်ပာ်ထံး မ့တမ့ၢ်ဖဲအခိၣ်ကဒိပှၢ်န့ၣ်တဝဲ တဘျီန့ၣ်နီၤ ခဲန့ၣ်နၤ ဘၣ်ဃးလၢမိၤဆိဖါတပူၤန့ၣ် တနာ်ဝဲဒၣ်ဘၣ်နၤဧၢတဝဲ ကွၢ်ဝဲဃဲဃဲဃဲနၤ က့ၢ်ဃဲဒီးယံၤတဝဲ နၢ်ပာ်ထံးတထံၣ်ဒီး ခိၣ်သၣ်ဃံခိၣ်ဒိပှၢ်နီၤ ဖဲမဲာ်ချံခံတိၢ်ကဆိးတထံၣ်တဝဲ ပှၢ်တဘျီန့ၣ်နီၤ သုးဘိသးလၢ ဖါဆူဂီၤကပၤန့ၣ်ဃဲနီၤ နီၣ်ဖးဒိၣ်ဖးထီတဝဲ ကိးဘိလိၤဒုးတၢ်မဲလဲၤလဲၤနၤဧၢတဝဲ မ့ၢ်ဘီသိၣ်မဲဧါ ထိးမံၤမဲဧါဒုးတဲတဘၣ်ဘၣ်တဝဲ ပှၢ်ပှၢ်ဖုဒံးနၤဒုး ခါဆူညါဒုး ဖီလီၤသးစုဒီးကၠီမၤသကိးတၢ်သံလီၤမုၢ် အဝဲအံၤနၤ ကဲ ဘျးအီၣ်ကဆီညါ အီၣ်တၢ်အီတၢ်မတၤမ့ၢ်ဝံၤမးနၤ ဆ့ၣ်နီၤတဲသကိးတၢ်တကၠိၢ်လီၤမးနီၤ အဝဲဘၣ်မနုၤဃိလဲၣ်န့ၣ် နဟးတဂၤလီၤနီၤ မဲာ်ချံမဲာ်ဒၣ်လီၤလဲၤထီၣ်အိၣ်တကိးဝဲဒၣ် လၢကၠီတဝီန့ၣ်မးနီၤ က့ၤဒုးကဘၣ်တသီကျဲတမုၢ်ထူၣ်ဒီးက့ၤ ဘၣ်မနုၤဃိလဲၣ်န့ၣ်နီၤ နၢ်ဟူကဆီဒုးယံာ်တ့ၢ်မးလံ ဒူဒီးဒူကိးတကိးနီၤ သနာ်က့န့ၣ်အံၤ ကၠီဒီလီၤဆီအိၣ်တဘ့ၣ်တဝဲ ထုးထီၣ်ဝဲဒီတဘ့ၣ်န့ၣ်နီၤ ပှၤတိၢ်ဒုးအိၣ်လိၤလိၤလီၤတဝဲ သနာ်က့အကနၣ်န့ၣ်နီၤ က့ၣ်လီၤက့ၤသိးကွါန့ၣ်နၤ ပှၤနီၣ်ဖးဒိၣ်ဖးထီဒ်နီၢ်နၤ ပှၤအဒီဘ့ၣ်ပရံဘၣ်တဝဲ ဆဲးလီၤဝဲကဆီဒုးန့ၣ်နၤ ထံၣ်ခံထံၣ်ဘၣ်လီၤဝံၤလီၤက့လီၤ တဘျီန့ၣ်ဒီး ဘျးကဆီညၣ်န့ၣ်နၤ ပှၤတၢ်ဂၤလွံၢ်ဆံဘျဲၣ်ဘျဲၣ်နီၤ ကဆီဒုးဘျးကဒံဘျးကဒါနၤ ပှၤညၣ်ဒုးန့ၣ်ဒီဒူၣ်တဝဲ အိၣ်မးတဃၣ်တဃၣ်တဃၣ်နၤ ကဆီညၣ်လဲၤလဲၤတဝဲ ကဲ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  က့ၤလၢလီၢ်လီၤ က့ၤလၢလီၢ်လီၤ ထုးထီၣ်က့ၤအမဲန့ၣ်တဝဲ ပှၤတဘျီန့ၣ်နီၤ ဘျးန့ၢ်ဝဲအမဲန့ၣ်နီၤ မၤဝဲခံဘ့ၣ်နီၤ တုၤလၢကတၢၢ်ကျါတဝဲ တဖျးတိၤဝဲမးနီၤ ကိးဝဲဒီးဃဲဘျးဝဲဒၣ်အနီၢ်နီၤ ဒ်သိး ပကတဲမးနၤ ဘျးဝဲအဘ့ၣ်အညၣ်လီၤဒီး အိၣ်ဒီးအဆၢမးနီၤ အမဲန့ၣ်တဝဲ ဘျးက့ၤဝဲဃံဘီၣ်ဘီၣ်လီၤန့ၣ် ထုးထီၣ်ဝဲနၤတဖုဘၣ်တဝဲ ကဆီမံၤ ဒူဒူကိးကိးန့ၣ်ဒီး အမဲခံဘ့ၣ်ဒီးပှၤ ဒ်သိးကဆီတဒုန့ၣ် အမဲန့ၣ်ဘၣ်ယီၤခံဂၤမးနီၤ တဘ့ၣ်ခံဂၤ တဘ့ၣ်ခံဂၤန့ၣ် ပှၤကုာ်တဘၣ်တၢ်မဲာ်ဂီၤနၤဂီၤလီၤ ယလီၤတၢ်ကဆီမဲာ်ဒိၣ်န့ၣ်တဝဲ ထိၣ်လီၤခိၣ်န့ၣ်နီၤ ကွၢ်ကၠိဝဲလၢ မၤသးမုၢ်ထီၣ်တခီန့ၣ်နီၤ ပှၤဝဲဆၢထၢၣ်ကွၢ်တၢ်အိၣ်ဖဲန့ၣ် လွံၢ်ဂၤယဲၢ်ဂၤလီၤယ့ၣ်တဝဲ မၤသးလၢကျါန့ၣ်တီပျိၢ်ပာ်တဂၤလီၤယ့ၣ်နီၤ ကဲဝဲဒၣ်လဲၣ်န့ၣ် ကဲဝဲဒၣ်ပှၤအိၣ်လၢလီၢ်ခံအိၣ်ခိးကွၢ်တၢ်ဒီး ဖီအီၣ်မ့ၤဖီအီၣ်ထံတဝဲ န့ၣ်န့ၣ်န့ၣ် ပပာ်လီၤပလီၢ်ပနၢ်ဂ့ၤဖဲလီၤမးနီၤ ကဆီတဒုအိၣ်ခိးဖးယံာ်လံဘျုးသီညါ သနာ်က့န့ၣ် တနံၤညါနၤ ပှၤတၢ်ဘူၣ်တၢ်ကၢ်က့ၤဒီးက့ၤ ဘၣ်မနုၤဃိလဲၣ်န့ၣ် ကၠီလဲၤနီၤမးနီၤ ဘၣ်ဃးလၢလၤခီတက့ၢ်နီၤ သးနီၤလီၤန့ၣ် ဟးက့ၤထီၣ်စံၣ်ဘၣ်မးနီၤ ဟးက့ၤလိာ်သးဖဲလီၤဒီး သးပှၤဒူဖိတဝီဒီးနဲၣ်ဖျါအီၣ်သးလီၤန့ၣ် လိာ်က့ၤလၢသးပှၤဒူဖိတဝီပူၤန့ၣ် သးအိၣ်ဒီးသးလူသ့ကြၢးဝဲဒီး ဖုလီၤမၤသံက့ၤလီၤမးနီၤ တဲပျးဝဲတတီတတီတတီနီၤ တဆီတဆီနၤ တုၤလၢကတၢၢ်ကတၢၢ်လီၤန့ၣ်တဝဲ က့ၤတုၤဖဲပကတဲမးနၤ ပှၤဖီတ့ၢ်ဝဲဒၣ်လီၢ်န့ၣ်နၤ ပှၤမံၤတပၢၤဒိၣ်မးနီၤ ဆီလီၤသးနၤ တဖျၢၣ်တဖျၢၣ်တဖျၢၣ်တဝဲ တဘျီန့ၣ်ဒီး ဘၣ်ဃးလၢမိၤဆိတမှံၤန့ၣ် တဲဝဲကဲ အဝဲဒီးမၤတဘၣ်ဘၣ် အီၣ်မ့ၤအီထံမတၤဝံၤဒီး ပကအိၣ်ဘှံးအိၣ်သါလီၤဒီး ပကဖျီလၢကစၢ်ဒူကစၢ်တဝီလီၤတဝဲ ဟဲမံဖဲတၢ်လီၢ်တၢ်ကျဲဒီးလီၤတဘျုးနၤလံနၤ တဘျီန့ၣ်ဒီး ကါအီၣ်ဆီညၣ်တနီၤ ဖီအီၣ်တနီၤနီၤ ပှၤတဘျီန့ၣ်နၤ တုၤလၢ ဖီအီၣ်ကဆီညၣ်မတၤ မံအီၣ်မ့ၤအီထံမတၤဝံၤ ကတဲာ်ကတီၤထီၣ်ဝဲထၢၣ်ဖိမီၤဖိတၢ်ဘူၣ်တၢ်စၢၤ ပာ်လီၤသးဒုးက့ၤထီၣ်က့ၤလၢကစၢ်တဝီဆၢကတီၢ်န့ၣ်ဒီး ဘၣ်ဃးလၢပကတဲမးနၤ မိၤဆိဖါတမှံၤန့ၣ်တဝဲ ကဲ ပုၢ်ဒ့ဧၢ နတဝီဒ်သိးနတဲပျးအသးန့ၣ် အိၣ်ဖးယံာ်ယါမးနီၤ နမ့ၢ်က့ၤဒုးတၢ်ဘၣ်ယိၣ်ဘၣ်ဘှီလၢနဂီၢ်ဒုးကအိၣ်က့ၤ ခံမံၤတမံၤနီၤန့ၣ် က့ၤထီၣ်အိၣ်ဘှံးအိၣ်သါလၢကၠီဒူကၠီတဝီန့ၣ်မးနီၤ ဘၣ်မနုၤဃိလဲၣ် ကၠီဒူကၠီတဝီန့ၣ် မ့ၢ်တၢ်လီၢ်လၢအမုာ်တၢ်လီၢ်လၢအပၢၤ မ့ၢ်တၢ်လီၢ်လၢပှၤဒူဖိတဝီဖိဒီး အိၣ်ဝဲအါလီၢ်လီၤ. သနာ်က့န့ၣ် နမ့ၢ်က့ၤဒုး ကၠီဒီးဘၣ်ယိၣ်ဘၣ်ဘှီတၢ်နဂီၢ်လီၤက့ၤ ခံမံၤတမံၤနီၤန့ၣ် အဝဲအံၤကၠီကတဲနၤမ့ၢ်နီၤ, ဒ်သိးနၤတဂၤညၣ်ဘီဘီလီၤ နသးအိၣ်လၢကဲမီၤဆိဒံး, နမ့ၢ်ပိာ်ကၠီခံဒုးဘၣ်ဒီး မူနီၢ်လီၤ မူနီၢ်လီၤ. ပှၤတဘျီကျဲၤကျါခိၣ်ကျဲၤသီၣ်သဲဘၣ်နၤဧၢ, မၤသးဒ်သိးမီၤဆိတမှံၤအီၤဒုး မီၤဆိဒိၣ်တဂၤလီၤယလီၤနီၤ ပှၤပာ်ဝဲ, ကွၢ်ဝဲဒၣ်ဘၣ်ဃးလၢပကတဲမးနီၤ, ဖးပကတဲမးနၤဆူဂီၤန့ၣ်သ့ၣ်ညါဘၣ်လီၤ, ပှၤဝဲတၢ်ခူသူၣ်ကအိၣ်တမံၤမံၤနီၤ. ကဲ ဖုဒ့ ကၠီဒုး ဒိၣ်လၢညါပှၢ်လၢညါလီၤမ့ၢ်နီၤ, ကဲ ဘၣ်တၢ်ကိးမံၤမတၤလဲၣ်နီၤ. တဲလီၤဝဲအမံၤတဝီဒီးမ့ၢ်နီၤ ခိၣ်တိၢ်ခါဒုးတဲပံအဝံၤတဝီလံ မၤသးဒ်သိး မီၤဆိတမှံၤအီၤဒီးတချုးနၢ်ဟူဂၤဝဲဒုးတဲတဘၣ်ဘၣ်ဝဲ. ကၠီဝဲအဝဲဒၣ်ဖုဒ့ဒုးမံလၢပှၤကိးနီၤ ဖးဆူဂီၤ ဖးဆူဂီၤလီၤဝဲ. မ့မ့ၢ်ဖးဆူဂီၤန့ၣ် ကကိးနၤလၢမီၤဆိဖးဆူဂီၤ, ကျဲၤကျါခိၣ်ကျဲၤတဝဲ. ကဲ တဲတမံၤဘၣ်တမံၤ ဖုဒ့ ကၠီဒုးဒ်သိးတဲတံၢ်နၤအသိးလီၤမ့ၢ်နီၤ ဒိၣ်လၢညါပှၢ်လၢညါ, ဘၣ်ဃးလၢ ကၠီကွၢ်နၤအိၣ်ထီၣ်အိၣ်လီၤနီၤ ဒ်သိးတၢ် နမဲာ်နနါနီၤ တၢ်ပာ်သးန့ၣ် မ့ၢ်တပာ်ခူသူၣ်ပာ်ဘၢတၢ်တမံၤမံၤဒၣ်, နမ့ၢ်ပာ်ခူသူၣ်ပာ်ဘၢတၢ်တမံၤမံၤန့ၣ် တဲပျးအီၤကၠီတဲ, တၢ်လၢပကဲထီၣ်မီၤဆိအံၤဘၣ်အိၣ်မူယိယိဘျၢလီၤ, ကဘၣ်အိၣ်မူလၢပကတဲမးနီၤ တၢ်တီတၢ်လိၤလီၤ. အဝဲန့ၣ်ပဟးကၠိၣ်ဂ့ၤကၠိၣ်ဂ့ၤ, ဒ်သိးမ့ၢ်လီၤဘၣ်တၢ်ကီတၢ်ခဲ, အဝဲန့ၣ် ဒ်သိးတၢ်သူတၢ်ပိၤနာ်က့သ့ၣ်ကမၤစၢၤပှၤလီၤယလီၤ. ပမၤသံမၤပှၢ်တၢ်နာ်က့သ့ၣ်န့ၣ် ပအိၣ်မူမ့ၢ်ယိမ့ၢ်ဘျၢန့ၣ်မ့ၢ်နီၤ. ပှၤတဘျီန့ၣ်နီၤ မၤသးပကတဲမးနီၤ ဖးဆူဂီၤဒုး တဲပျးဝဲတဘိၣ်ဘၣ်မ့ၢ်နီၤ, မ့ၢ်တဲပျးဝဲဒုး ပှၤကလဲၤတၢ်လီၢ်ဒုး အဝဲဘၣ်ဃးလၢပကတဲမးနီၤ မီၤဆိတမှံၤဒုး ကမၤလီၤတူာ်ဝဲ, ဒ်သိးအမါပကတဲမးနီၤ အစၢၤအသွဲၣ်လီၤတံၢ်လံ. သနာ်က့န့ၣ်နၤ ပာ်ခူသူၣ်ဒုးပာ်ခူသူၣ်နီတမံၤဘၣ်ကၠီ, ခံမံၤတမံၤန့ၣ် အဲၣ်ဒိးတဲပျးနၤဒုးဘၣ်ဃးလၢသးတ့ပာ်ဒဲဖိကၠီလီၢ်တတီၤမ့ၢ်နီၤ. သးဟဲထီၣ်ဒုးတဘၣ်ကျဲဖဲလၢၤဘၣ်, ဟးဖျိးကျဲဒီးတဲထီၣ်ဒဲဖိကၠီဒီး ဘၣ်ဃးလၢသးခးအီၣ်တၢ်မံၤလၢညါဒုးန့ၢ်အီၤဒီးက့ၤနၤဧၢ, မၤသးပာ်ဖဲဒဲဖိကၠီပူၤလီၤမ့ၢ်နီၤ. ဘၣ်ဒီးဒုးသုဒူသုတဝီဒုး သးတလဲၤညီဘၣ်အံၤ ကၠီ သးက့ၤလၢဒဲဖိကၠီတီၤလီၤ. သးဝံထီၣ်က့ၤတၢ်မံၤလၢညါလီၤ သးက့ၤလီၤသးတဝီလီၤမ့ၢ်နီၤ. ဘၣ်မနုၤဃိလဲၣ်န့ၣ် သ့ၣ်ညါက့ၤလၢကဆီတဒုအီၤဒီးတၢ်မၤဝံၤလံ, သးဒီးသးမုာ်လီၤက့ၤ. ခံမံၤတမံၤန့ၣ် ဘၣ်စံးဘျုးစံးဖှိၣ်နၤဖးဒိၣ်ယၤနၤ. တဘျီန့ၣ်နီၤ ပဘၣ်တဲလၢအဖုၣ်အီၤ ဘၣ်ဃးလၢပကတဲမးနီၤ ဖးတမှံၤအီၤဒၣ်မီၤဆိဒိၣ်ဝဲ တဲလံအီၤဒုးကဘၢဝဲလဲၣ်နၤ. ကွၢ်ဃီၤဝဲဘၣ်ဃးလၢပကတဲမးနီၤ အဝဲမီၤဆိပကတဲမးဆူဂီၤတဝဲ. ကဲ မ့မ့ၢ်ဒ်န့ၣ် တဲတမံၤဘၣ်တမံၤပုၢ်ဒ့ တဖၠးခံဖၠးအီၤဒီးပှၤက့ၤထီၣ်လီၤမ့ၢ်နီၤ. သနာ်က့ဒီးတၢ်လဲၤအိၣ်ဒီးနကဘၣ်က့ၤလီၤမ့ၢ်နီၤ, ပဝဲပတၢ်လဲၤအိၣ်ဒီးဘၣ်က့ၤလီၤယလီၤ. အဝဲဒီးမၤတဘၣ်ဘၣ် တိကီၢ်လိာ်သးနီတဘျီဒီး ကၠီဒုးမုာ်ဒီးပှၤညီကိးဂၤဒဲးလီၤမ့ၢ်နီၤ, ကၠီဒီးကွၢ်နၤဒုး နမ့ၢ်ဖိသၣ်ဖိတဂၤလၢပျံၤတၢ်သ့မးမ့ၢ်နီၤ. ပှၤတဘျီန့ၣ်နီၤ ဘၣ်ဃးလၢဖးတမှံၤတဲနီၤဝဲကဲ အဝဲမၤတဘၣ်ဘၣ် ပုၢ်ဒ့ကၢ်လံ ဖါတံၢ်ကိးဒံနီၢ်ဂၤဒဲးနီၤ. ကဲပုၢ်ဒ့ဧၢ မ့မ့ၢ်ဒ်န့ၣ် ပက့ၤထီၣ်လီၤတဝဲ. ဖးဆူဂီၤကျဲၤကျါခိၣ်ကျဲၤနီၤ တဘျီန့ၣ်နီၤ ဘၣ်ဃးလၢမီၤဆိတမှံၤန့ၣ်နီၤ ဝံထီၣ်ဒီးကဆီညၣ်နီၤဒီးအပှၤန့ၣ်ဒီဒူၣ်တဝဲ, ထီၣ်က့ၤဝဲလၢကစၢ်တဝီလီၤ. တဘျီန့ၣ် ဖးဆူဂီၤလူၤကွၢ်လၢယၢ်ဃီယၢ်ဃီနီၤ ပှၤပာ်တ့ၢ်နီၤဒီးကဆီညၣ်ဒီးလိၣ်ယံၤရံဘၣ်တဝဲ. သနာ်က့န့ၣ်နီၤ ဝံထီၣ်က့ၤဝဲလၢကုလီၤန့ၣ် ထိးလီၤခိၣ်က့ၤဒၣ်လၢအလီၢ်ခံလီၤတဝဲ. တဘျီန့ၣ်နီၤ ဖျီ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 နီၤ ဘၣ်တဲလိၣ်ဖုၣ်န့ၣ်နီၤ ခိၣ်နူာ်ဒီးက့ၤနၤဧၢတဝဲ, ပှၤသ့ၣ်တဖၣ်အံၤ ကလူၤပိာ်ကလီသးခံဂၤဒီးတဲတဘၣ်လီၤယွၤတဝဲ. မၤဝဲခီန့ၣ် ဆွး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 နီၤ က့ၤဝဲဒၣ်လၢမၤသးဖဲထီၣ်ဝဲသ့ၣ်တၢတၢတခိၣ်တဝဲ. ထီၣ်မးရီၤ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  လူၢ်သ့ၣ်ကြၢးပူၤန့ၣ်နီၤ ဆ့ၣ်နီၤကွၢ်ဟုၣ်တၢ်ဃဲတဝဲ. မီၤဆိတမှံၤဒုးတၢ် မီၤဆိဖးဒိၣ်ဝဲနီၤ လံၣ်အီၤဘၢဝဲလဲၣ်နီၤ အိၣ်ဒီးတၢ်သ့တၢ်ဘၣ်တဝဲ. နၢၤဘၣ်တဘျီဃီကွၢ်တဘျီဃီတသ့ၣ်ညါဘၣ်လီၤဝဲ. တဘျီန့ၣ်နီၤ တဲထီၣ်ဝဲဘၣ်ဃးလၢဖါတံၢ်ဒီးပုၢ်ဒ့သ့ၣ်တဖၣ်တဝဲ. ကဲကဲကဲ ဖါတံၢ်ပုၢ်ဒ့ ကိးနံၤနီၢ်ဂၤဒဲး သုပတုာ်ဆိတစဲးဖိတဝဲ. ပှၤကွၢ်ဝဲဖးတမှံၤအမဲာ်နါလီၤတူၢ်လီၤဆီဒ်နီၢ်ဒီးပှၤပတုာ်ဝဲန့ၣ်တဝဲ. တဖျီဘၣ်နီၤကၠီပုၢ်အဝဲဒၣ်ဖိဒိၣ်တဝဲ. ကဲအဝဲအံၤ က့ၤထီၣ်လၢမၤသးပျံၤတၢ်သ့သ့ၣ်တဖၣ်န့ၣ်အီၤ, လၢပျံၤတၢ်သ့တသ့ဘၣ်သ့ၣ်တဖၣ်န့ၣ် ပိာ်လိာ်သးခံတဝဲ. အ့ဟ့ ထံၣ်မနုၤလဲၣ်. ထံၣ်ဒုးထံၣ်တၢ်နီတမံၤဘၣ် မဆါကၢၤဖဲပတိၢ်နီၣ်ဒီးဖိသၣ်တဂၤသုထံၣ်ဧါ. ထံၣ်ဝဲယၤ ဖိသၣ်တဖိသၣ်ယၤ တၢ်တဝီလၢ်လၤဃီဒီးက့ၤဝဲန့ၣ်, တမ့ၢ်ဘၣ် တၢ်နၢပှၢ်ဘၣ်ယၤတမံၤ, ပှၤဝဲလီၤတူၢ်လီၤဆီ နကွၢ်အမဲာ်န့ၣ်, မၤသးလၢ အိၣ်ထီၣ်အိၣ်လီၤအမဲာ်အနါန့ၣ် မၤသးဒ်သိးဘၣ်သးပာ်ခူသူၣ်တၢ်တမံၤမံၤအီၤ. အဝဲအံၤ ဘၣ်ကြီတၢ်အၢတၢ်သီနီၤ မိၢ်ပှၢ်ဒီးတဲတဘၣ်လီၤက့ဘၣ်. ကဲ တဲတမံၤဘၣ်တမံၤအီၤ အဝဲအံၤ ပှၤကညီလၢပျံၤတၢ်သ့ဝဲသ့ၣ်တဖၣ်န့ၣ် ပိာ်ထီၣ်သးခံအီၤ ကလဲၤကွၢ်ဟုၣ်ကွၢ်လ့ၤမးလံတဝဲ. ပှၤတဘျီန့ၣ်နီၤ ဘၣ်တဲလၢအဖုၣ်န့ၣ်နီၤ ပှၤ နၤကလဲၤ ယၤကလဲၤနၤ ပှၤ ဒီဒူၣ်ဒီထၢအိၣ်ဂၤ 10 ဘျဲၣ်နီၤယ့တဝဲ. နီၢ်ဖးဒိၣ်ဖးထီလဲၤလဲၤနၤဧၢတဝဲ. မၤသးလၢဖါတံၢ်သ့ၣ်တဖၣ်အီၤဒုး မၤသးနီၤ ဟံးထီၣ်န့ၢ်က့ၤဝဲလၢပှၤကလဲၤသ့ၣ်တဖၣ်န့ၣ် အကဆီညၣ်တဝဲ. နီၢ်ပြံနီၢ်ပြါက့ၤလိာ်သးတဂၤတကဲးတဂၤကဲးလီၤန့ၣ်တဝဲ. ဘၣ်ဃးလၢပကတဲဘၣ်နီၤ မိၤဆိတမှံၤတဲထီၣ်ဝဲကဲ က့ၤအိၣ်ခိးပှၤဝဲလၢလ့ဖးထီဖဲန့ၣ်ခီၣ်ထံးန့ၣ်အီၤ ဖဲပဟဲမံအိၣ်တနၤန့ၣ်တဝဲ. တဲပာ်လိာ်သးဒ်န့ၣ်လီၤနီၤ ဘၣ်တဲလၢအဖုၣ်န့ၣ်ဒီး ပှၤ မၤသးအဂၤ 10 ဘျဲၣ်န့ၣ် ပိာ်ထီၣ်မိၤဆိတမှံၤခံနီၤယ့လီၤဝဲ. တဘျီန့ၣ်နီၤ မိၤဆိတမှံၤန့ၣ်ဟဲလီၤနီၤ ဘၣ်ဃးလၢပကတဲဘၣ်နၤ ဖါဆူဝါလူၤသ့ၣ်ခံန့ၣ် ကွၢ်လီၤလီၤယ့လီၤဝဲ. အိၣ်ခိး အိၣ်ခိး အိၣ်ခိးနီၤ ပှၤ လဲၤသးဒုးစ့ၢ်လီၤက့ၤ တၢ်တသီၣ်သဲနီတမံၤဘၣ်တဝဲ. အိၣ်ခိး အိၣ်ခိးနၤ ပှၤတဖံးအဖိနၤဧၢတဝဲ. ပှၤသ့ၣ်တဖၣ်န့ၣ် တတဲတၢ်နီတတိၢ်ဘၣ်နၤဧၢတဝဲ. သီၣ်ကနဲ ပကတဲမးနီၤ ခီၣ်လီၢ်လီၤတဝဲ. ယီၢ်ဝဲဒ်သိးသ့ၣ်ဒ့ဝၣ်ဒ့နီၤ ဒ်သိးသ့ၣ်လၢဝၣ်လၢဃံသီၣ်လီၤ ပြီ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 တဝဲ. ပှၤတဘျီန့ၣ်နီၤ တုၤလၢပကတဲမးနၤ ဘၣ်ဃးလၢ ဖါဆူဂီၤန့ၣ်နီၤ နၢ်ဟူထီၣ်ဝဲဒ်န့ၣ်လီၤန့ၣ်တဝဲ ပှၤ ထီၣ်ထီထီၣ်သ့ၣ်တကုာ်နၤဧၢ, ဆဲးထီၣ်နၢ်ကုဖးထီဒီးယလီၤတဝဲ, ကွၢ်ဝဲအမဲာ်ညါလိၤလိၤန့ၣ်နၤဧၢတဝဲ, ဝ့ၤတဝဲဒၣ် အဂၤ 10 ဘျဲၣ်န့ၣ်နၤဧၢ ဒီးကျိဒီးဝၣ်ဒီးဃဲဒီးကွၢ်တဝဲ, ပှၤဝဲဒုးခီလီၤဝဲသးတၢ်လီၢ်တၢ်ကျဲဒုးတဲတဘၣ်ဘၣ်နၤဧၢတဝဲ, ပှၤတဘျီန့ၣ်နီၤ ဖိလီၤသ့ၣ်ရီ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 နၤဧၢ, ပှၤတဘျီန့ၣ်ထိလီၤခိၣ်န့ၣ် ဟဲက့ၤကံၣ်လီၤတဝဲ ပှၤက့ၤကံၣ်မး တိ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 နၤဧၢ, ကံၣ်တဲသးနၤဧၢ, ပှၤတဘျီန့ၣ်နီၤ မ့ၢ်ပကတဲမးနၤ ကုလီၤတဲာ်ယၤ ကဆီမံၤညၣ်လီၤတဲာ်ယၤဒုးတဲတဘၣ်ဘၣ်ကြၢးလီၤဘၣ်တဝဲ, ကံၣ်တဘိတၢ်န့ၣ်နၤ ကဘီယံၤဒီးကွၢ်ကၠီဝဲတၢ်ဃံတပူၤန့ၣ်ဖျါလီၤယလီၤဝဲ, ပှၤကံၣ်ချ့နီၤယံၤနၤတဲဝဲနီၤ ပှၤတဘျီန့ၣ် က့ၤထိၣ်လီၤတလဲသးဝဲအဃုာ်ကတီၢ်ထံးန့ၣ်နီၤ, အမါန့ၣ်လၢပကတဲမးနီၤ ဟံၣ်ပူၤန့ၣ်နၤဧၢတဝဲ, အုၣ်ဒီးသးဝါတဂၤဒ်လဲၣ်ဃီလဲၣ် မ့ၢ်တၢ်လူၤတၢ်ဃီဒီး ပှၤကဲလီၤဃီဖဲ ပကတဲမးနီၤ ဟံၣ်ခီၣ်ထံးန့ၣ် ကံၣ်လီၤဒီးထီၣ်လူၤဃိဝဲဒၣ်ဝါလီၤယလီၤတဝဲ, လဲၤထီၣ်လူၤဃိမးဝါန့ၣ်နၤ ဆွါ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 နၤဧၢ, အၢ ကၠီဖျီ, ဟ့ၣ်သီၣ်ဒိၣ်ဒိၣ်တဂ့ၤ သီၣ်ဒိၣ်ဒိၣ်တဂ့ၤတဝဲ, ပှၤတဘျီနီၤ တုၤလၢသီၣ်ဒိၣ်ဒိၣ်တဂ့ၤလီၤန့ၣ်နီၤ ပှၤမါန့ၣ်နၤ သ့ၣ်ညါဝဲလံ တၢ်ကကဲထီၣ်သးတမံၤလီၤတံၢ်လံတဝဲ, ဟဲက့ၤတၢ်အုးဖဲမါအိၣ်လီၤန့ၣ် လီၤဘှံးလီၤတီၤနၤဧၢတဝဲ, ကသးမးကိးနံၤကိးနံၤနၤဧၢ ဒီးဖျီကၠီ ကဲထီၣ်သးဒ်လဲၣ်, ကဲထီၣ်သး ကဲထီၣ်သးအိၣ်ခိး က့ၤက့ၤ က့ၤလၢဒဲန့ၣ်အီထံတကွံာ်တဝဲ, က့ၤတုၤလၢဒဲလီၤနီၤ အီထံအီနိမတၤဝံၤနၤဧၢ, ကဲ နလဲၤအိၣ်ခူသူၣ်ဖဲသ့ၣ်ဖးဒိၣ်ခိၣ်န့ၣ်ကိးပူၤန့ၣ်အီၤ, ကၠီကးဘၢနၤဒီးလၢဖျၢၣ် ကၠီကဝးဘၢလီၤသ့ၣ်လီၤဝၣ်လီၤဖဲန့ၣ်, အဝဲအံၤမိၤဆိတၢ်စိတၢ်ကမီၤဆူၣ်မးအီၤ, ကဆီဒူတဒုတမးန့ၣ် မၤသံဝဲန့ၣ်ဒံး, အဝဲထိလီၤခိၣ်လၢပအိၣ်အံၤ, မ့ၢ်သ့ၣ်ညါဝဲနၤလၢနကဲဘီသိၣ်အဒီးတဲတဘၣ်လီၤယဘၣ်နၤ, အံၤအံၤအိၣ်ဖဲလဲၣ် ကၠီဟဲဘူးကတုၤလံဒီး, ဟဲဘူးကတုၤလံတဝဲ ပှၤတုၤလၢနီၤနၢ်ဟူထီၣ်ကဆီဒူဒ်န့ၣ်သံလီၤန့ၣ်နီၤ အမါန့ၣ်ပျံၤထီၣ်တၢ်လီၤယံၤတဝဲ, ပှၤတဘျီနီၤ လဲၤပာ်ခူသူၣ်အမါလၢသ့ၣ်ဖးဒိၣ်ကိးပူၤန့ၣ်တဝဲ, တဘျီန့ၣ်နီၤ ဝးဘံၣ်ဝးဘၢဝဲဒီးလၢဖျၢၣ်နၤဧၢ ဒီးသ့ၣ်လီၤဝၣ်လၢအူသ့ၣ်ဒ့ဝၣ်ဒ့လီၤဂာ်ဒ်သိးနီၤ အိၣ်ခူသူၣ်ဝဲပှၤတသ့ၣ်ညါဘၣ်တဝဲ တဘျီန့ၣ်နီၤ ထိလီၤခိၣ်နီၤဖဲဒဲန့ၣ်နၤဧၢ, ပှၤပာ်မၤမဲာ်ပာ်မၤနါမူးမူးနီၢ်နီၢ်လီၤယလီၤတဝဲ, ပှၤတဘျီန့ၣ်နီၤ ဆ့ၣ်နီၤနီၤ ကျီလီၤသ့ၣ်မုၢ်ဃိဝၣ်ဖီတ့ၢ်ဝဲဒၣ်ဒီးအမါဒုးအိၣ်လၢသ့ၣ်ကိးနၢ်ဟူလီၤတဝဲ, သီၣ်ကဒၢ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 ဒ်န့ၣ်တဝဲ တဘျီန့ၣ်နီၤ မၤသးလၢဖါတမှံၤဒီးပှၤန့ၣ်နီၤ မၤချ့ထီၣ်ဝဲခီၣ်လံတဝဲ, ဆွါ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 နီၤ, ဟဲကျဲန့ၣ် တဘၣ်ဖဲတၢ်ဃံပိၢ်ဘၣ်တဝဲ, ပှၤမၤသးဟဲကျဲဖဲတဘၣ်တၢ်ဃံပိၢ်လီၤဒုးဒီး တလီၤကမၢကမၣ်နီတမံၤနီၤယဘၣ်တဝဲ, မၤသးကွၢ်ကၠိဝဲတဘိးတယံၤလီၤန့ၣ် အဝဲသ့ၣ်မဲာ်ညါန့ၣ် မၤသးဒ်သိးပှၤဃုအိၣ်တက့ၢ်တဝဲ ဖါတမှံၤတဲထီၣ်ဝဲတမ့ၢ်ဘၣ်နၤ ဖါတံၢ်သ့ၣ်, အဝဲဒၣ်သုကွၢ်ကွၢ်သးစုနိခိၣ်ထီၣ်လိၤလိၤန့ၣ်နီၤ လီၤဂာ်မၤသးဒ်သိးပှၤဃုဟဲတဘ့ၣ်တဝဲ, ဒီးလီၤဂာ်ပှၤဃုတဘ့ၣ် ဖိဒိၣ်ကဲ ပကလဲၤလၢညါတကုာ်ဖိတဝဲ, တ့ထီၣ်သးဘၣ်နးဘၣ်နးနီၤ ထိလီၤခိၣ်လိၤလိၤလဲၤတကုာ်ဒီးပှၤဃုတဘ့ၣ်တဝဲ, သနာ်က့န့ၣ် ဘုန့ၣ်ဟဲဖျိထီၣ်လံနီၤ, မၤသးဘီလါဘီလါဘီလါနၤဧၢ ကွၢ်ကၠိဝဲလၢဃုာ်ဆၢလၢ်တခီန့ၣ်နီၤ မၤသးထံၣ်ဝဲဒဲဖျၢၣ်တဝဲ, ပ ပှၤကလီၤမ့ၣ်အူန့ၣ်နီၤ ခုထီၣ်နၤ, ဘၣ်ဒီးပှၤဒဲခိၣ်ခဲဖျၢၣ်နၤဧၢ ပှၤတဘျီန့ၣ်နီၤ ထိၣ်လီၤခိၣ်နီၤ လီၤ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 နၤ ပှၤတဖျဲၣ်ဖိနၤဧၢ, ကိးကၠိတၢ်လံတဲဝဲ, ဧၢ ဒဲကစၢ်နၤ, ဧၢ ဒဲကစၢ် ဒဲကစၢ်အိၣ်ယၤနၤ, ပှၤနၢ်ဟူထီၣ်က့ၤဝဲလၢ ပကတဲမးနီၤ ဖးဆူဂီၤကလုၢ်တဲဝဲ, ဧၢ ဒဲကစၢ်အိၣ်လီၤမုၢ်နၤ, အၢ ဖါတံၢ်, ပှၤကလုၢ်တဂၤလီၤဂာ် ဖိသၣ်မဆါဂၤတဂၤလဲၣ်, အံၤ အံၤ မ့ၢ်ဒီးက့ၤကဲ လဲၤဘိးဒီးတကုာ်, လဲၤဝဲဘိးဒီးဘိးလီၤန့ၣ်နီၤ ထံၣ်ဝဲဖးဆူဂီၤန့ၣ်တဲဝဲ ဒီးဖျီၣ်ဖုဒ့နၤအံၤ တဲဟီဒီးအိၣ်လၢဒဲဖိကၠီၣ်ဖိ, အိၣ်ဒဲဖိကၠီၣ်ဝဲလဲၣ်ကၠီနၤ, အါအါ နၤနလံၣ်အီၣ်တၢ်ဒ်လဲၣ်နၤ အိၣ်ဝဲဂၤလီၤအံၤ, အိၣ်တဂၤအီၤ, ဟဲထီၣ်ဟဲထီၣ်ကၠီ ပှၤကဲလီၤန့ၣ် ပှၤဃီကၠးကၠးနးထီၣ်ကၠီလီၤဝဲ, ဖါတမှံနီၤ ကွၢ်ဒီးယၤဃီ ယၤဃီ ယၤဃီနၤ, ပှၤမၤသးတၢ်လီၤတူၢ်လီၤဆီဂုၤဂၤတအိၣ်နီတမံၤဒီးယဘၣ်တဲဝဲ တဘျီန့ၣ်ထီၣ်ဖဲပကတဲဘၣ်နီၤ ဃီန့ၣ်နၤ ပြီပြီပြါပြါနၤအု, အဂၤတဆံနီၤ ဒီးကျိဒီးဝၣ်ဒီးထၢၣ်ဒီးမီၤလီၤဒီးဘၣ်တဲနၤ ပှဲၤပှဲၤဟံၣ်ပူၤဒီးယလီၤတဲဝဲ ဟဲအိၣ်က့ၤဖးယံာ်လံနီၤ ပုၢ်ဒ့ သံကွၢ်သံဒိးနၤအီၤတဲအီၤနီၤ အိၣ်ဒဲဖိကၠီၣ်ပူၤနၤ, အိၣ်ဒဲဖိကၠီၣ်ဝဲလဲၣ် ကၠီဝံသးစူၤ တဲဒၣ်မ့ၢ်ကမၣ်မးနီၤ, နာ်က့န့ၣ်နၤနီၢ်ကီၢ်ဒီး မၤသးဒ်သိးဒူသဝီဒူသးအိၣ်တမုာ်ဘၣ် သးအဲၣ်ဒိးတဲနၤလၢသးကဲမီၤဆိအစၢၤသွဲၣ်အီၤဒီး ဟဲဘၣ်ဖဲတၢ်လီၢ်တၢ်ကျဲဒီးအံၤမးနီၤ, သနာ်က့ဒီးဖဲအီၤလိာ်ဃုာ်အိၣ်ခဲဒုးဖးယံာ်လံမ့ၢ်အိၣ်တဂၤမၤတဂၤဒ်အံၤ, တၢ်ဖိတၢ်လံၤဒုးနၤတဘိဒီးယခးအီၣ်ဒုးန့ၣ်လီၤယလီၤ, သနာ်က့ဒ်သိးဝဲသးတဲတ့ၢ်နၤလီၤမးနီၤ, မၤသးသးလဲၤခးအီၣ်တၢ်အိၣ်တနံၤဘၢၣ်စၢၤယံၤတစဲးဖိ, နၢ်ဟူလၢသုကျိသုဝၣ်ပအိၣ်လီၤဒီး လဲၤကွၢ်စုကွၢ်လ့ၤသုလီၤတဲဝဲ တဘျီန့ၣ်နီၤ ပှၤမီၤဆိပကတဲမးနီၤ ဘၣ်ဃးလၢဖါတမှံန့ၣ်နီၤ ပှၤလူၤကွၢ်တၢ်ယၤခီယၤခီနၤဧၢတဲဝဲ, တၢ်လီၤတူၢ်လီၤဆီဂုၤဂၤတအိၣ်နီတမံၤဒီးယဘၣ်တဲဝဲ, ကဲပုၢ်ဒ့ မ့မ့ၢ်န့ၣ်ဒီးတဲတမံၤဘၣ်တမံၤ, ဘၣ်ဒီးဒုးပမ့ၢ်က့ၤတၢ်လၢပကစၢ်တၢ်လီၢ်တၢ်ကျဲနီၤ, ပှၤက့ၤတ့ၢ်သ့ၣ်တဖၣ်ဒုးဘၣ်ဒီးတတုၤလၢၤဘၣ်, အဝဲအံၤပကမံတ့ၢ်နီၢ်နၤအီၤ မ့ၢ်တအဲၣ်ဒိး ဒီးအဲၣ်လီၤမုာ်ကၠီတဲဝဲ, ကဲမ့မ့ၢ်တန့ၣ်ကၠီ တူၢ်လိာ်ခီဆၢသုလီၤ သးကဖှီအီၣ်မ့ၤတဲဝဲ ပှၤတဂၤပှၤန့ၣ်နီၤ ကလဲၤလိၤလီၤယလီၤ ဖါတံၢ်ဒီး ဖါတမှံန့ၣ်ကွၢ်အီၤဒ်လီၤတဲဝဲ, ပှၤမၤသးလၢမုၢ်လီၤယဘီဘီလီၤန့ၣ် အမါတဂၤနၤ ပှၤသ့ၣ်ကိးဒီးဘျဲတကဲလံဘၣ်တဲဝဲ, တဘျီန့ၣ်နီၤ ဖီတံၢ်အီၣ်တၢ်ဒီးဒုးအီၣ်ဝဲပှၤတမှံအမ့ၤထံလီၤန့ၣ်တဲဝဲ ပှၤလီၤဘှံးလီၤတီၤထီၣ်က့ၤ ပှၤတမှံတဘျီနီၤ ဘၣ်ဃးလၢမီၤဆိတမှံ မီၤဆိဖါတမှံတဲဝဲ, အိၣ်ဘှံးအိၣ်သါက့ၤဝဲဖဲဒဲးဘျီန့ၣ်နီၤ တဲထီၣ်ဝဲဖါတမှံလၢကလဲၤဟးဖှံတဲဝဲ, အဝဲအံၤနီၤ ယၤအံၤခိၣ်တခၢၣ်ကၠီ မၤတဘၣ်ဝဲအိၣ်ယၤလိယၤအံၤ, တၢ်ဘျုးလီၤတၢ်ဘျုးလီၤပုၢ်ဒ့ ဘၣ်ကိၢ်ဘၣ်ဂီၤနီတမံၤတဂ့ၤ ကလဲၤဟးဖှံတမီၤကၠီတဲဝဲ ကဲလီၤဝဲကိးညီကိးညီနီၤ ပှၤတပာ်သူၣ်ပာ်သးဒီးယဘၣ်, တၢ်တၢ်တလီၤတူၢ်လီၤဆီဘၣ်ဝဲညီနီတမံၤဘၣ်ဒ်န့ၣ်တဲဝဲ တဘျီန့ၣ်နီၤ ထိၣ်လီၤခိၣ်ဝဲအမါအိၣ်န့ၣ်နီၤ ပှၤကွၢ်ဝဲအလီၢ်ခံပူၤထံၣ်ပူၤထံၣ်နၤဧၢတဲဝဲ, တဘျီန့ၣ်လွဲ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 နီၤ ဘူးထီၣ်ဘူးထီၣ်တဲဝဲ, ပှၤတဘျီနီၤ တုၤဝဲသ့ၣ်ဖးဒိၣ်တခိၣ်ခီၣ်ထံးလီၤန့ၣ်နီၤ နၢ်ဟူဆှၢလၢအမါကလုၢ်တဲဝဲ, ဒီးဖျီၣ်ကၠီ ပှၤတမှံက့ၤလံအီၤ, အံၤ ဒ်မုၢ်ဧၢ မၤဂ့ၤလဲၣ် ပှၤတမှံသ့ၣ်တဖၣ်က့ၤလၢက့ၤမုၢ်ဆ့ၣ်ဂီၤခီမး, ဖီတံၢ်အီၣ်တၢ်မတၤဝံၤလၢာ်လံ အိၣ်ဘှံးအိၣ်သါနၤဧၢ ပှၤတမှံသ့ၣ်တဖၣ်အံၤ မ့ၢ်က့ၤက့ၤဒၣ်ဝဲ ဘၣ်ကိၢ်ဘၣ်ဂီၤနီတမံၤတဂ့ၤ တနၤညါအံၤသးကလဲၤမံလီၤ, အံၤနီၤကွၢ်ဖဲယမဲာ်ညါလိၤလိၤန့ၣ်, သးကလဲၤမံဖဲလ့ကိပူၤန့ၣ်အီၤ, ပဝဲလၢညါကနီၤသးမိၢ်သးပၢ်အစိၤန့ၣ်, ပလဲၤမၤအီၣ်ဃုာ်ဖိခဲတက့ၢ်ဒီးက့ၤ, အဝဲန့ၣ်အိၣ်ဒီးလ့ဖိခဲတဖျၢၣ် ကလဲၤအိၣ်ဖဲန့ၣ်အီၤ, အဝဲအံၤလၢပှၤတမှံတဘျီမ့ၢ်က့ၤမးဒီး နလဲၤကိးသးဖဲန့ၣ်အီၤ, ပှၤတဂၤကၠိဆူၣ်မးကၠီဧၢ ဒ်သိးပကဲဝဲဒၣ် ဘီသိၣ်နီၤ စၢၤသွဲၣ်ဒ်အံၤ ပသ့ၣ်ညါဘျီဃီလီၤမးနီၤ, ပှၤတဘျီနီၤ ကၢထီၣ်က့ၤဝဲလၢာ်နီၤ ဝးထီၣ်ဝဲသ့ၣ်လၢဝၣ်လီၢ်လီၤန့ၣ် အမါန့ၣ်ဟးလီၤတဝဲ, တဘျီန့ၣ်နီၤ တဲထီၣ်ဝဲအမါနၤဧၢ ဘၣ်လဲၤဆှၢနၤက့ၤဧါန့ၣ်ပုၢ်, အံၤအံၤ တလိၣ်လဲၤဆှၢယၤဘၣ် ပှၤကသ့ၣ်ညါက့ၤက့ၤလၢဟံၣ်န့ၣ်တဲဝဲ အမါန့ၣ်ထိၣ်လီၤခိၣ်နီၤ လဲၤထီၣ်ဝဲလၢမၤသးတဲဝဲဒီးလ့ဖိဖျၢၣ်န့ၣ်ကိးန့ၣ်တဲဝဲ, ဟးဆူၣ်ဝဲန့ၣ် ထိၣ်လီၤခိၣ်ဟဲက့ၤလီၤနၤ, ဟဲက့ၤမး ဆှး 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 ဆှးနၤဧၢ, ကွၢ်လၢဟံၣ်ပူၤန့ၣ်နီၤ ပှၤတမှံဒီးတဲတကိးတၢ်တနီၤဒီး ပကတဲဘၣ်နီၤ, မံနီၤအိၣ်ဘှံးအိၣ်သါတနီၤတဲဝဲ က့ၤထီၣ်လၢဟံၣ်ပူၤန့ၣ်နီၤ ကြီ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 နၤ, အါပှၤ, ဆိကမိၣ်သးဒုး မၤဘုမၤဟုမ့ၢ်ဝံၤဒုး ကလဲၤထီၣ်အိၣ်တကိးသုယဲၢ်ကၠီတဲဝဲ, အုယၤအုယၤနၤ တဲတ့ၢ်နၤလံ, အဃိန့ၣ်သးကွၢ်နမဲာ်သၣ်န့ၣ် လီၤတူာ်လီၤဆီဘၣ်ယၤန့ၣ်, နတဲဝဲနအိၣ်လၢဒဲဖိကၠီၣ်ပူၤနီၤ နသးဃ့ဘၣ်တၢ်မံၤလၢညါ, အဝဲအံၤနၤ ပှၤပှၤဟဲဒီးထံၣ်လၢနမၤအီၣ်ဃုာ်နအိၣ်ဒီးလီၢ်ကျဲ ပဝဲပတအီၣ်ခီလီပှၤတၢ်ဘၣ် ပုၢ်ဒ့, အဝဲကၠီဒီး ဟဲဃုသ့ၣ်ညါနဂ့ၢ်နကျိၤဒီး ဟဲဘၣ်ဖဲတၢ်လီၢ်တၢ်ကျဲအဝဲအံၤ, အဝဲဒီး နမ့ၢ်အိၣ်ဒီးနဃုနသံၣ်နဒဲဒီးတဲလၢအိၣ်ဒီးနဃုနသံၣ်နဒဲ, အဝဲနတဲဒီးလၢ နအဲၣ်နအိၣ်ဒဲဖိကၠီၣ်ဝီဒီး ကၠီၣ်ဒီးဒ်သိးကဲမီၤဆိထူလံၤနီၤ မၤသးအနံၣ်အလါဒုးယံာ်နီၤယဲလံနၤ, ပှၤပိာ်ဝါတဲပှၤမဲာ်ပှၤနါအိၣ်ဒ်လဲၣ်အီၤဒီး ကၠီဒီးသ့ၣ်ညါတၢ်တၢ်ဒီးယဲလီၤ. ပှၤမၤသးဖါဆူဝါန့ၣ်နီၤ စိလီၤခိၣ်ဃဲဃဲနီၤ တသီတသဲဒီးယဲဘၣ်တဝဲ တဘျီန့ၣ်နီၤ က့နီၤတဲဒၣ်ဖၠါဖိနီၤ ဘၣ်ဃးလၢပကတဲမးနီၤ, ဒ်သိးမီၤဆိတမှံၤဒီးဖါတံၢ်တဖၣ်တဲထီၣ်ဝဲဒီးက့ၤ, ကဲပုၢ်ဒ့ ခဲမုၢ်ဆ့ၣ်ဒုးဘၣ်သ့ၣ်နကစၢ်မ့ၢ်တနီၣ်သးဘၣ်န့ၣ် ဘၣ်ကိၢ်ဘၣ်ဂီၤတဂ့ၤအီၤ, ပကက့ၤထီၣ်ပကတဲမးနီၤ ဖဲအဝဲဒၣ်ပဟဲလီၤအလီၢ်န့ၣ်, ပက့ၤပိာ်ကၠိၣ်က့ၤဖါတံၢ်အိၣ်ခိးဝးသ့ၣ်တဖၣ်န့ၣ်မးနီၤ. တဘျီန့ၣ်ဒီး ဖါဆူဂီၤန့ၣ် နုာ်လီၤဖဲနီၤ ဒၢးကိးပူၤန့ၣ်နၤ မံဝဲန့ၣ်လီၤ တဲဝဲ. တဘျီန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ် တဲဝဲ, ဘၣ်ဃးလၢဖါတမှံၤန့ၣ်မံလီၤတဲဝဲ. ဖါတမှံၤန့ၣ်နီၤ မံ မံ မံနၤ ပှၤဖါတံၢ်တဖၣ်မံလီၤတဲဝဲ. ဖါတမှံၤန့ၣ်နီၤ မံမီၢ်ဝဲဒ်လဲၣ်န့ၣ်ဒီး ပှၤမံမီၢ်ဝဲလၢ မၤသးလ့ကိးပူၤန့ၣ်မးနီၤ, လ့ဖိကိးပူၤန့ၣ် တဲဝဲ အိၣ်ဒီးဘီသိၣ်မိၢ်ဒၢဒုတဲဝဲ. ဘီသိၣ်မိၢ်ဒၢန့ၣ် ပြံဘၣ်နီၤ, မံနီၤကသါမး ကြီကြီကြီတဲဝဲ, လၢတၢ်မံမီၢ်ပူၤန့ၣ်မးနီၤ. ပှၤတဘျီန့ၣ်နီၤ မၤသးခီလီၤကဒါန့ၢ်ဒၣ်လၢမုၢ်ဝါထီၣ်တီၤလီၤဒီး ဖါတံၢ်သ့ၣ်တဖၣ်ကိးဂဲၤထၢၣ်ဝဲဒၣ်ဖါတမှံၤတဲဝဲ. ကဲ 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 ဖိဒိၣ် ဖိဒိၣ် ကဲတၢ်တၢ်, အလါကဲကီးဒီး မုၢ်လါဒီးကဘၣ်န့ၣ်ပှၤ. ပှၤတဘျီနီၤ ဖါတမှံၤနီၣ်သးကယီကယီကယီနီၤ ဖါဆူဂီၤန့ၣ်နီၣ်သးဒီးယီၤတဲဝဲ. တဘျီ ဖါတံၢ်တဘျီကၠီမံဘျဲလံ, ပှၤဘၣ်က့ၤဂီၤဝဲ ပုၢ်ဒ့တဲဝဲ. အနီၢ်ကီၢ်န့ၣ် ကဆိကမိၣ်တၢ်တဖျၢၣ်ဒီးက့နီၤ, သနာ်က့ဒီးတၢ်မံမီၢ်န့ၣ်နၤ မၤသးသးပ့ၤနီၣ်ဝဲတဲဝဲ. ဒ်သိးသးပ့ၤနီၣ်ဝဲနီၤ တနီၣ်ဝဲလၢၤဘၣ်, ပှၤတဲဒၣ်အဂၤအါဒ်န့ၣ်တဲဝဲ. တဘျီဒီးဝံၤဒီးဝဲထၢၣ်ပိာ်မူးဒီးကျိဒီးဝၢ်လီၤန့ၣ်ဒီး, တဘျီန့ၣ် စံၣ်လီၤဝဲကျီကျီကျါကျါနီၤ တအီၣ်မ့ၤအီထံလၢၤဘၣ်တဲဝဲ. ထီၣ်က့ၤဝဲဖဲဟဲဝဲအလီၢ်န့ၣ်လီၤ. ပှၤမ့ၢ်ဖါဆူဂီၤတဂၤသးခုတၢ်မးနီၤ ဖါတမှံၤဒီး ဖါတံၢ်တဖၣ်က့ၤဒီးလၢလီၤနၤ. ပှၤတဘျီန့ၣ် အိၣ်ခိးလၢမုၢ်ဝါကဲးဒုးကလဲၤကိးအမါဒီးယ့ၢ်လီၤဝဲ. တဘျီန့ၣ် ဖါတမှံၤနီၤဒီး ဖါတံၢ်တဖၣ်က့ၤလီၤဝဲ. တဘျီန့ၣ် ဖျီဖျီကွၢ်ကၠိဝဲနီၤ ကဒၢကဒၢကဒၢနီၤလီၤမးတဲဝဲ. ဖါတမှံၤန့ၣ်နီၤ က့ၤလၢကျဲတလၢထီၣ်ဝဲနီၤ တၢ်လီၢ်တၢ်ကျဲတကၢးဘိလံတဲဝဲ. မၤသးမုၢ်ဝါထီၣ်ထံၣ်လီၤခီၣ်ထံးဂ့ၤဂ့ၤလံတဲဝဲ. တဘျီန့ၣ်နီၣ်ဝဲလၢမၤသးမနၤကနီၤ တၢ်မံမီၢ်ပူၤတဲဝဲ. မံမီၢ်ဝဲဘီသိၣ်မိၢ်ဒၢတဒုန့ၣ်ဒီး မံနီၤလၢလ့ကိးန့ၣ်တဲဝဲ. ကသါသီၣ်ကိးနံၤကိးနံၤကိးနံၤမးနီၤ. တဘျီန့ၣ်နီၤ ပှၤမၤသးဒ်သိးပကတဲမးနၤ ဖါတမှံၤန့ၣ်နၤ ပတုာ်မၤခရူတဲဝဲ. ကဲကဲကဲဖါတံၢ် ဟးဖှံဒီးအိၣ်ဘှံးအိၣ်သါတစဲးဖိ, အဝဲအံၤက့ၤဆူညါဒုးတအိၣ်ဘှံးလၢၤဘၣ်. ပက့ၤတဘျီလိၤလိၤလၢအဝဲဒၣ်ဖါတံၢ်အိၣ်ခိးဝဲလ့ခီၣ်ထံးန့ၣ်လီၤမးနီၤ. ဆ့ၣ်နီၤအိၣ်ဘှံးအိၣ်သါနီၤ ထူဝဲမိၤထူမိၤကွၢ်ဆၢကတီၢ်န့ၣ်တဲဝဲ. တမ့ၢ်ဘၣ်နၤဖါတံၢ် မနၤကမ့ၢ်သုမံမီၢ်တၢ်မံၤမံၤက့ၤဧါဒီး, ဒီးမံမီၢ်တၢ်နီတမံၤဝဲလဲၣ်နၤဖိဒိၣ်, လၢနၤမ့ၢ်နမံမီၢ်နၤလဲၣ်. ပှၤမံမီၢ်ဒီးမနၤကဒ်လဲၣ်ဃီလဲၣ်နၤလီၤတူၢ်လီၤဆီ. ဒ်သိးသးကဲမီၤဆိဝဲဒုန့ၣ် သးပိာ်ဘၣ်သးဖုခံလၢညါန့ၣ်နီၤ. သးဖုန့ၣ်တဲတၢ်ဒ်လဲၣ်, တၢ်လၢနမ့ၢ်မံမီၢ်တၢ်ဒ်အံၤ အဝဲန့ၣ်အနီၢ်ကီၢ်အိၣ်လီၤမးနီၤ. သနာ်က့န့ၣ်နၤ တၢ်မံမီၢ်ဒုး မံမီၢ်ဘၣ်ဒီးယမးနီၤ. အဝဲဒ်သိးသးဖုတဲသးန့ၣ် တချုးလၢသးမံတဘၣ်န့ၣ် ဒ်သိးအဝဲဟ့ၣ်သးတၢ်သ့တၢ်ဘၣ်န့ၣ် သးထုးထီၣ်, ဒ်သိးဒီသဒၢလီၤသးသးဝံၤလီၤန့ၣ် သးမံန့ၣ်သးမံမီၢ်လီၤ. မံမီၢ်နၤဧၢ, ပှၢ်တဂၤအံၤ ဘၣ်ကြီဘီသိၣ်အစၢၤသွဲၣ်အဒုးတဲတဘၣ်ဘၣ်. ပှၢ်တဘျီန့ၣ်ဒီးဖါတံၢ်နၤ မၤသးကနၣ်ထံအတဂၤတဂၤတဂၤတဝဲ, မ့ၢ်ပၠးလီၤနၤဖိဒိၣ်, နာ်က့မ့မ့ၢ်ဒုးနကထံၣ်လီၤ တၢ်ကပိာ်တၢ်ကပၤနီၤ ခီလီၢ်လီၤတူၢ်လီၤဆီနၤ. ဒ်သိးတဲန့ၣ်ဘၣ်တမံၤဒီးက့ၤ ဒ်သိးသးတဲအီၤဒုး, နီၢ်တဘျီလီၤဒုး ဟဲစၢ်ကွၢ်တၢ်နီတဘျီ, ဘၣ်မနုၤဃိလဲၣ်န့ၣ် ဘၣ်ကွၢ်ဝဲဒံး, ပှၤသ့ၣ်တဖၣ်အံၤ ဖဲပစိၤအံၤ ဘၣ်ကျဲၤက့ၤအီၤလီၤ. လီၤဒၣ်လၢပဖိပလံၤစိၤဒုးသုတအိၣ်တဂ့ၤမးနီၤ. ပှၤသ့ၣ်တဖၣ်အံၤ အီၣ်တၢ်ကိးမံၤဒဲးလီၤ. တအိၣ်တၢ်ဖိတၢ်လံၤ, တအိၣ်ပကတဲမးနီၤ ဘၣ်ဃးလၢပှၤကူပှၤကညီအီၣ်ပျီၣ်သ့ၣ်တဖၣ်အံၤ, တၢ်တူၢ်အနၢ်တၢ်ဘၣ်မးနီၤ. ပှၢ်တဘျီန့ၣ်နီၤ မၤသးကဘၣ်လဲၤဒၣ်ဝဲလၢပကတဲမးနီၤ အဝဲဒၣ် ဖါဆူဂီၤအိၣ်ဒုးမၤသးယံာ်လၢလဲၤဝဲတကဲလၢၤဘၣ်တဝဲ. တဘျီန့ၣ်နီၤ ဂဲၤထၢၣ်မးကျီကျီကျါကျါနၤ, ကၠီထီၣ်ကျိကၠီထီၣ်ဝါ, ကၠီထီၣ်ထၢၣ်ကၠီထီၣ်မီၤလီၤန့ၣ်နီၤ, ထိးလီၤခိၣ်လူဒီးအဝဲဒၣ်ဖါတံၢ်အိၣ်ခိးလ့ခီၣ်ထံးန့ၣ် က့ၤဝဲန့ၣ်လီၤတဝဲ. ပှၤတုၤလၢမုၢ်ဝါထီၣ်ဂ့ၤဂ့ၤလီၤနၤ ပှၤဖးဆိဂီၤန့ၣ်ဒီး ဝံၤထီၣ်ဝဲဒီးကျိအဝၣ်ဒီးထၢၣ်မီၤလီၤန့ၣ်ဒီး ညိလီၤမးဆီဒီးယ့ၢ်လီၤတဝဲ တဘျီန့ၣ်နီၤ ကဲန့ၣ်နၤ လဲၤဖီၣ်ကၠိဝဲမါလီၤနီၤ တဘျီန့ၣ် လွဲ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 လၢ ဒ်သိးမါတဲအီၤန့ၣ်နီၤ မဲာ်ညါလိၤလိၤန့ၣ်နၤ အိၣ်လၢလ့ဖိတဖျၢၣ်တဝဲ ပှၤလဲၤထီၣ်ပဃးဝဲတၢ်ကပၤန့ၣ်နီၤ ပှၤမၤသးထံၣ်ဝဲမါခီၣ်လီၢ်ဒီးယ့ၢ်လီၤတဝဲ ပီဝဲမါခီၣ်လီၢ်န့ၣ်နီၤ ထီၣ်ထီၣ်တၢ်ဖျါဖိနၤ ဧၢ ဒ့မုၣ် ဧၢ ဒ့မုၣ်နၤ ဧၢ ထံၣ်ဝဲမါန့ၣ်လၢလ့ပကတဲမးနီၤ ကပၤလိၤန့ၣ် ဆ့ၣ်နီၤကွၢ်လီၤနၤ အိၣ်လၢလ့ဖးဝဲလၢၢ်ဖးဒိၣ်ချၢဃံတဝဲ က့ၤလၢဟီကၠီတဝဲ က့ၤလံ ပှၤမါန့ၣ်မၤသးဒၢပၠးနီၤ စံၣ်လီၤဝဲကယီ ကယီကယီကယီတဝဲ တဘျီန့ၣ်နီၤ ဒီမါဝၤခံဂၤန့ၣ် ထိးလီၤကလူးအဒဲန့ၣ် က့ၤဝဲန့ၣ်လီၤ. OK ဒီပုၢ်ဒီဝဲၢ်မ့ၢ်ဖုၣ်စဲးဝါဒီး တဲတဘၣ်ဒီးယဘၣ်နီၤ ဘၣ်ဃးလၢ မီၤဆိဖါဆူဂီၤ ဖါဆူဂီၤ နီၣ်ဂံၢ် 6 ကိးတကိးအံၤ ပှၤဆှၢနီၣ်န့ၢ်ယၤဒုးနံၤညါတုၤဝဲဖဲလီၤနီၤ ခိးကနၣ်ဝဲလၢနီၣ်ဂံၢ် 7 ကိးတကိးအဂ့ၢ်အကျိၤမ့ၢ်ကမၤသးဒ်လဲၣ်မးနီၤ တနံၤညါဝဲဒၣ်ပှဲၤလီၤ လီၤတူာ်လီၤဆီအိၣ်နီတမံၤဘၣ် တဲဒၣ်မ့ၢ်လီၤတူာ်လီၤတဲာ်ဘၢတံၢ်ဘၢတၢ် လဲၤသးမ့ၢ်ဘျ့စီဒီးဃ့ဝဲသးကၠိဝဲဒိကနၣ်တၢ်ဖိကိးဒံနီၢ်ဂၤဒဲး မ့ၢ်လီၤတဲာ်သုထၢပှဲၤ မ့ၢ်ကမၣ်သုကဘှီဘၣ်မး သုကမၤန့ၢ်အီၣ်ကဲ ပူၤဒုၣ်ပူၤဒါမ့ၢ်တၢ်ဆၢဂ့ၤဆၢဝါသုန့ၣ်လီၤနီၤ တၢ်ဘျုး.